နံၤဟါနၤလၢအဂ့ၤ ဒီပုၢ်ဒီဝဲၢ်မဂၤဖါတံၢ်ကိးဒံနီၢ်ဂၤဒဲး, လၢဆၢကတီၢ်နၣ်ရံၣ်ခဲအံၤ ပဟဲက့ၤတိၢ်လီၤကဒီးပသး Karen Story Entertainment လၢအသီတဘျီကဒီးလံနၤနီၤ. ဒီးလၢခဲအံၤန့ၣ် ပကဟဲဒိကနၣ်သကိးဒီးဝဲဒၣ်တၢ်တဲပူတၢ်လၢပျၢၤလၢအသီတဖျၢၣ်ကဒီးနၤ. တၢ်တဲပူတၢ်လၢပျၢၤအံၤ ကဟဲတဲအီၤဆၢကတီၢ်နၣ်ရံၣ်ခဲအံၤန့ၣ် အခိၣ်တီန့ၣ်မ့ၢ်ဝဲဒၣ် စီၤပၤဖိမုၣ်အဲၣ်ဘၢဖါတယၢၤဒီး ဂုၢ်ပယိၤဖးတဘိအတၢ်တဲပူတၢ်လၢပျၢၤန့ၣ်လီၤ. တၢ်တဲပူတၢ်လၢပျၢၤတယုၢ်မ့ၢ်ကမၤကဒီးသးဒ်လဲၣ်ဒီး ပကအိၣ်ခိးဒိကနၣ်သကိးပျးဝဲဒ်ဒ်သိးသိးနီၢ်တၢ်ထံၣ်ဒီးနီၤ. ခဲဒုးပတမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်, ပကလဲၤလၢစီၤပၤဖိမုၣ်အဲၣ်ဘၢဖါတယၢၤဒီး ဂုၢ်ပယိၤဖးအတၢ်တဲပူတၢ်လၢပျၢၤန့ၣ်လီၤ. တၢ်တဲဝဲဒၣ်လၢညါလၢပျၢၤန့ၣ်နီၤ, ဒူသဝီဖိအိၣ်ဝဲဒၣ်တဖျၢၣ်, ဒီးလၢသဝီတဖျၢၣ်အပူၤန့ၣ်န့ၣ် မဂၤဖါတံၢ်အိၣ်ဝဲဒၣ်ခံဂၤနၤ. ဒီးမဂၤဖါတံၢ်ခံဂၤန့ၣ်န့ၣ် အသူသ့ၣ်သးပှၢ်လံနီၤ. မဂၤဖါတံၢ်ခံဂၤန့ၣ် အိၣ်ဝဲဒၣ်ဒီးအဖိခွါတဂၤနၤ. ဒီးအဖိခွါတဂၤန့ၣ်န့ၣ် ဘၣ်တၢ်ကိးဝဲဒၣ်အမံၤလၢဖါတယၢၤနၤ. ဒီးတၢ်လၢဖါတယၢၤတဂၤန့ၣ်ခီဒီး အဝဲကဲဝဲဒၣ်ဖိခွါဖိတဂၤလၢ ပကတဲဒိၣ်ထီၣ်ဘၣ်လၢမိၢ်ပၢ်တၢ်တအိၣ်တၢ်တယၢၤဘၣ်အဃိသတးန့ၣ်ဒီး တန့ၢ်မၤလိဘၣ်တၢ်ကူၣ်ဘၣ်ကူၣ်သ့လၢ ပှၤခူပှၤကညီအသိးဘၣ်. ဒီးဖါတယၢၤန့ၣ် တုၤလၢအဝဲဒိၣ်ထီၣ်ဝဲဒၣ်လၢအတၢ်အိၣ်မူတဆီဘၣ်တဆီန့ၣ်ဒီး အဝဲဖံးအီၣ်မၤအီၣ်ဝဲဒၣ်တၢ်ဒီးမိၢ်သူၣ်ဘုသူၣ်ဟု ဖံးတၢ်မၤတၢ်လၢကျိပူၤ, အမိၢ်ပၢ်နာ်က့သ့ၣ်ဒီး လၢကဖံးအီၣ်မၤအီၣ်တၢ်လၢထူၣ်ထူၣ်ဆါဆါလၢလီၤတိၢ်လီၤဆီဒ်သိးလၢ ပကတဲ လၢန့ၢ်ကျိၣ်န့ၢ်စ့အဂီၢ်န့ၣ်တအိၣ်ဘၣ်နီၤ. အမိၢ်ပၢ်န့ၣ်မၤအီၣ်ဘုမၤအီၣ်ဃုာ်မၤအီၣ်စ့သူၣ်အီၣ်ဖျးအီၣ်တၢ်ဒိးတၢ်လၣ်လၢကစၢၢ်ခိၣ်ကလိကျါကါန့ၣ်လီၤ. ဒီးစးထီၣ်လၢပကတဲဖါတယၢၤန့ၣ်ဒီး အဝဲဒိၣ်ထီၣ်နီၢ်ဆံးခါတုၤလၢ ဒိၣ်တစုဒိၣ်တုာ်ခိၣ်ပှဲၤန့ၣ်ဒီး ဖံးအီၣ်မၤအီၣ်တၢ်လၢကျိလီၤ. တမၤလိဘၣ်တၢ်နီတခဲနီတခီၣ်ဘၣ်. အဒီပုၢ်ဝဲၢ်နာ်က့သ့ၣ်ဒီး အိၣ်စ့ၢ်ကီးအီၤတဂၤလီၤ တၢ်လၢဖါတယၢၤန့ၣ်. ဖါတယၢၤန့ၣ်ဒီး ပကတဲတုၤလၢ အဝဲဒိၣ်တုာ်ခိၣ်ပှဲၤဖိသၣ်ခွါဖိကြၢးဘျီဒီး ဖဲန့ၣ်ဘျီန့ၣ်န့ၣ် အဝဲန့ၣ် တဲဘၣ်န့ၢ်ဝဲဒၣ်အမိၢ်ပၢ်န့ၣ်, မိၢ်ပၢ်ဧၢ, ယအဲၣ်ဒိးဃ့ဘၣ်မၤသးတၢ်ခွဲးတၢ်ယာ်လၢ ယကလဲၤမၤလိဘၣ်တၢ်လၢတၢ်လီၢ်တတီၤနၤ. ယကလဲၤဃုမၤလိတၢ်ခီဒုန့ၣ် တမ့ၢ်လၢလံာ်ပူၤလဲၢ်ပူၤခဲလၢာ်လၢကဘၣ်ကူၣ်ဘၣ်ကူၣ်သ့ကၢ်အံၤကၢ်ဘၣ်ဒုတမ့ၢ်ဘၣ်မိၢ်. ယဘၣ်သးလဲၤမၤလိသးတၢ်လၢ သရၣ်ဖးဒိၣ်တဂၤလၢဘၣ်ထွဲဘၣ်ဃးဒ်သိးလၢပှၤမၤလိဝဲဒၣ်ပှၤန့ၢ်တၢ်သ့တၢ်ဘၣ်တၢ်ဂ့ၤတၢ်ဝါ ဝၤဒွးတၢ်ဝၤအိၣ်ဒီးတၢ်စိတၢ်ကမီၤလၢန့ၣ်, ဒ်သိးပှၤလဲၤမၤလိဝဲဒၣ်တၢ်ဘူၣ်တၢ်ဘါအဂ့ၢ်ကျိၤန့ၣ်မး ယဘၣ်သးလဲၤမၤလိဘၣ်သးတထံၣ်နၤ. ဒီးအမိၢ်အပၢ်ခီဒုန့ၣ်ဒီးတဲန့ၢ်အီၤ ဖိခွါဧၢ, နကလဲၤမၤလိတၢ်လၢသရၣ်ဖးဒိၣ်ကန့ၣ်ဒီး ပကျိၣ်တအိၣ်စ့တအိၣ်, နကဟးဃုဒီးသရူးသရၣ်ကန့ၣ် မိၢ်မိၢ်ပၢ်ပၢ်ဃုန့ၢ်နၤတဘၣ်ဘၣ် ဖိခွါ, နကစၢ်ဘၣ်လဲၤဃုလီၤ. မ့မ့ၢ်လၢမိၢ်မိၢ်ပၢ်ပၢ်ဘၣ်လဲၤဃုန့ၢ်နၤဒု မိၢ်မိၢ်ပၢ်ပၢ်ဃုန့ၢ်နၤတဘၣ်ဘၣ်သပှၢ်ကတၢၢ်လီၤ. ဒီးဖဲန့ၣ်ဘျီဒုန့ၣ်ဒီး မ့မ့ၢ်လၢဖါတယၢၤခီဒုန့ၣ် အဝဲတဲဘၣ်န့ၢ်ဝဲဒၣ်အမိၢ်အပၢ်န့ၣ်, မိၢ်မိၢ်ပၢ်ပၢ်ဧၢ, မ့မ့ၢ်လၢသရူးသရၣ်လၢသုကဘၣ်ဃုန့ၢ်ယၤအဂီၢ်န့ၣ် သုတဘၣ်လိၣ်ကိၢ်တဂ့ၤ. သရူးသရၣ်န့ၣ် ယကစၢ်ဃုဘၣ်လီၤ. ယကထွဲထီၣ်ယခီၣ်ဒီး ယကလဲၤလၢတၢ်လီၢ်တတီၤဘၣ်တတီၤဘျီန့ၣ်ဒီး ယကလဲၤဃုဝဲဒၣ်သရၣ်တဂၤလၢကသိၣ်လိယၤဘၣ်ဃးလၢတၢ်ကူၣ်ဘၣ်ကူၣ်သ့. မ့မ့ၢ်လၢသရူးသရၣ်န့ၣ် တဘၣ်လိၣ်ကိၢ်လၢယဂီၢ်ဘၣ်. ဒီးအမိၢ်ပၢ်ခီဒီး ကွၢ်ဝဲဒၣ်လၢအဖိခွါဖိတဂၤဒီး စးထီၣ်လၢနီၢ်ဆံးခါတုၤလၢနီၢ်ဒိၣ်ထီၣ်တစုန့ၣ် တန့ၢ်ဘၣ်သရူးသရၣ်လၢကမၤလိတၢ်ကအံၤကဘၣ်အဃိသတးန့ၣ်ဒီး အဖိခွါကစၢ်မ့ၢ်ဟးဃုမၤလိန့ၣ် ဟးဒၣ်ဝဲ. ဒီးဖဲန့ၣ်ဘျီဒီး ပကတဲဖါတယၢၤန့ၣ်နီၤ တုၤလၢအမိၢ်အပၢ်ဟ့ၣ်အီၤတၢ်ခွဲးတၢ်ယာ်လၢကဟးလူၤဃုမၤလိတၢ်ကအံၤကဘၣ်ဘျီန့ၣ်ဒီး အဝဲကတဲာ်ကတီၤလိာ်သးလံနၤ, နဘိၣ်လီၤဝဲဒၣ်ဒီးတၢ်ဘိၣ်တၢ်စၢၤလီၤန့ၣ် စံၣ်လီၤလၢဟံၣ်ပူၤလီၤန့ၣ် အဝဲလဲၤလီၤ. ဒီးအဝဲလဲၤဃုမၤလိတၢ်နာ်က့သ့ၣ်န့ၣ် လၢအစူၤန့ၣ် စ့တပၣ်နီတဘးဘၣ်, တၢ်အီၣ်တၢ်အီတပၣ်နီတမံၤဘၣ်, စံၣ်လီၤဆ့ကၤဒီးတၢ်ကူတၢ်ကၤန့ၣ် ကၠီၤလီၤလီၤလဲၤဒီးထၢၣ်ဒီး ဒီးဖါတယၢၤန့ၣ် အဝဲလဲၤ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 ဝဲဒၣ်တုၤလၢဝ့ၢ်ဖးဒိၣ်ပူၤတဖျၢၣ်လီၤဒီး အဝဲဟးလူၤဃုစးဝဲဒၣ်ပှၤခူပှၤကညီန့ၣ်, မ့ၢ်တၢ်လီၢ်ဖဲသရၣ်ဖးဒိၣ်လၢသိၣ်လိဘၣ်ဃးလၢတၢ်ဘူၣ်တၢ်ဘါအဂ့ၢ်ကျိၤ သိၣ်လိတၢ်ဂ့ၤတၢ်ဝါသ့ၣ်တဖၣ်န့ၣ် မ့ၢ်အိၣ်တဂၤက့ဧါနီၤ, ဒ်သိးလၢဖုယံၤသံးသ့ၣ်တဖၣ်န့ၣ်န့ၣ်. ဒီးဖဲန့ၣ်ဘျီဒုန့ၣ်ဒီး ပှၤတဲအီၤလၢဖုယံၤသံးဒုလၢခိၣ်ပူၤဝ့ၢ်ပူၤဒုတအိၣ်ဘၣ်, နာ်သက့ဃီဒီးသရၣ်ဒုအိၣ်တဂၤနၤ. သရၣ်တဂၤန့ၣ်နီၤ အဝဲန့ၣ်ကဲဝဲဒၣ်သရၣ်လၢအိၣ်လၢတၢ်အိၣ်တၢ်ယၢၤအိၣ်ဒီးဟံၣ်ဃီတၢးဖးဒိၣ်လီၤ. ပှၤလဲၤမၤလိတၢ်လၢအအိၣ်ဒုအိၣ်, တဘျီတခီၣ်ဒု ပှၤလဲၤမၤလိတအိၣ်က့ဘၣ်. ဖဲန့ၣ်ဘျီဒီးဖါတယၢၤန့ၣ် ကနၣ်ကဒံကနၣ်ကဒါတၢ်ဝဲဒုဘၣ်ဒီးကဘၣ်လဲၤမၤလိဝဲဒၣ်လၢသရၣ်တဂၤအိၣ်တထံၣ်နၤနီၤ. ဖဲန့ၣ်ဘျီဒီးဖါတယၢၤန့ၣ် အဝဲစးဝဲဒၣ်ပှၤကညီလၢသရၣ်တဂၤန့ၣ် အိၣ်ဟံၣ်တၢ်လီၢ်တၢ်ကျဲတတီၤတတီၤဖဲလဲၣ်ဖီလီၤလီၤဒီး အဝဲလဲၤလီၤ. ဒီးအဝဲလဲၤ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 ဘျီဒုဒီး ပကတဲတုၤဝဲဒၣ်လၢ သရၣ်ဖးဒိၣ်တဂၤန့ၣ် ဟံၣ်ဘျီန့ၣ် ပှၢ်သရၣ်န့ၣ် ဟံၣ်တဖျၢၣ်ဒုးဖးဒိၣ်ဖးကျၢၤလီၤနီၤ. ဘၣ်ဒီးယၤန့ၣ် အဝဲလဲၤတုၤဝဲလၢ သရၣ်တဂၤန့ၣ်ဟံၣ်လီၤဒီး အဝဲထံၣ်လိာ်သးဒီးသရၣ်ဖးဒိၣ်လၢ ဘၣ်ဃးလၢသိၣ်လိတၢ်လၢတၢ်ဘူၣ်တၢ်ဘါဂ့ၢ်ကျိၤနီၤ, သိၣ်လိပှၤကညီဘၣ်ဃးလၢ သးတၢ်ပာ်သူၣ်ပာ်သးလၢကဘၣ်ဃ့ဘါထုကဖၣ်တၢ် ကဘၣ်ဒိးန့ၢ်တၢ်ဂ့ၤတၢ်ဝါကလဲၣ်နီၤ. ဒီးဖဲန့ၣ်ဘျီဒီး ဖါတယၢၤန့ၣ် အဝဲလဲၤထံၣ်လိာ်သးဒီးသရၣ်ဖးဒိၣ်တဂၤန့ၣ်ဘျီဒီး ပမ့ၢ်ဘၣ်တဲန့ၣ် အဝဲအိၣ်ဝဲဒၣ်ဒီးသရၣ်ဖးဒိၣ်တဂၤန့ၣ် ဒီးအဝဲအိၣ်ဝဲဒၣ်ဒီးသရၣ်ဖးဒိၣ်တဂၤန့ၣ်ဘျီဒီး သရၣ်ဖးဒိၣ်တဂၤန့ၣ် သိၣ်လိအီၤန့ၣ် ကွၢ်ဝဲဒၣ်ဖါတယၢၤတဂၤအံၤ အၢဒၣ်ပှၤတဂၤအံၤ ဟဲမၤလိတၢ်ဒီး အိၣ်ဒၣ်ကူဒၣ်ကၤတၢ်ဒီးတလီၤဂာ် ပှၤကူပူၤဝ့ၢ်ပူၤလီၤအလၢပှၤကၢၢ်ခိၣ်ကလိကျါ ဟဲမၤလိတၢ်နာ်က့သ့ၣ်ဒီး နသိၣ်လိအီၤဒီးတမ့ၢ်လၢအနၢ်ပၢၢ်နတၢ်တဲဒိၣ်ဒိၣ်ဘၣ် လီၤဂာ်ဒ်သိးပှၤကညီတဂၤလၢ တမၤလိဘၣ်တၢ်နီတဘျီဘၣ်နီၤ. ဒီးသရၣ်ဒုးသိၣ်လိအီၤလဲၤကူနၤနီၤ နာ်သက့အီၤန့ၣ် ဖါတယၢၤန့ၣ် မၤလိတၢ်နာ်က့သ့ၣ်န့ၣ် အခိၣ်နူာ်လဲၤတမျိုးလီၤက့နၤ. နာ်က့အီၤဒီးဖါတယၢၤန့ၣ် အဝဲဂုာ်ကျဲးစၢးမၤလိလၢအဂ့ၤကတၢၢ်ဖဲလၢအမၤဝဲသ့အသိးန့ၣ်လီၤ. ဒီးဖဲန့ၣ်ဘျီဒုန့ၣ်ဒီး ဖါတယၢၤန့ၣ် အဝဲ မၤလိတၢ်န့ၣ် အဝဲအိၣ်ဒီးသရၣ်တဂၤန့ၣ် ဖဲန့ၣ်ထီၣ်ဖျဲးဝဲဒၣ်တနံၣ်နၤ. အဝဲထီၣ်ဖျဲးဝဲဒၣ်တနံၣ်ဘျီဒုန့ၣ်ဒီး ဖဲန့ၣ်န့ၣ် အမၤလိန့ၢ်တၢ်န့ၣ် အတန့ၢ်တၢ်နီတမံၤဘၣ်နီၤ. ခီဖျိလၢအဝဲန့ၣ်ခိၣ်နူာ်ဃၢနီၤ, ကမၤလိတၢ်ဒီးတဒိးန့ၢ်ဘၣ်တၢ်မၤလိ, တဖျါညါန့ၣ်ဘျီဒုန့ၣ်န့ၣ် ဖဲန့ၣ်န့ၣ်ဖါတယၢၤန့ၣ် အဝဲတဲဘၣ်န့ၢ်ဝဲဒၣ်အသရၣ်တဂၤန့ၣ်, ပှၢ်သရၣ်, ယဟဲအိၣ်ဒီးနၤဒုး ယမၤလိတၢ်အံၤ န့ၢ်ဖးယံာ်လံနၤ, နာ်သက့အီၤန့ၣ် ယတန့ၢ်န့ၢ်တၢ်မၤလိလၢနအိၣ်နီတမံၤဘၣ်. ဒီးအသရၣ်တဟါဒုဒီးတဲန့ၢ်အီၤ, ဒီးဖါတယၢၤဧၢ, နၤတဂၤန့ၣ် ဟဲအိၣ်ပသ့ဒီးယၤဒီတနံၣ်, ယသိၣ်လိနၤ ယလုၢ်အီၣ်နၤ ယဟ့ၣ်ဒုးအီၣ်နၤလၢမ့ၤ တၢ်ကူၣ်ဘၣ်ကူၣ်သ့အဘူးအလဲအီၤဒီး ယတဃ့နၤဘၣ်. နမၤလိတၢ်လၢယအိၣ်ဒီတနံၣ်ညါ နမၤလိတန့ၢ်တၢ်နီတမံၤဘျီဒု နတၢ်အံၤနအိၣ်နာ်က့အခီပညီတအိၣ်လၢၤဘၣ်, နအိၣ်ဒီးယၤ လၢာ်ဂီၤတၢ်ဆၢကတီၢ်လီၤ. လၢာ်ဂီၤမ့ၢ်လၢာ်ဂီၤတၢ်ဆၢကတီၢ်လီၤဘှံးဃုာ်လၢယၤ. အဃိန့ၣ် မ့ၢ်သ့မ့ၢ်ဘၣ်န့ၣ်န့ၣ် နလဲၤဃုက့ၤနသရၣ်လၢအသီ, နတဘၣ်လိၣ်မၤနသရၣ်လၢယၤလၢၤတဂ့ၤ. ဒီးဖါတယၢၤဒီးအဝဲသူၣ်ဘၣ်ဖှီၣ်သးဘၣ်ဖှီၣ်လီၤတၢ်အံၤ, လၢနီၢ်ဆံးခါဒီးတမၤလိဘၣ်တၢ်နီတဘျီ, ဟဲမၤလိတၢ်လၢသရၣ်အိၣ်ဒီးမၤလိတၢ်နာ်က့သ့ၣ်ဒီး ခိၣ်နူာ်ဃၢလီၤဒီးသရၣ်တတူၢ်လိာ်လၢၤ. ဖဲန့ၣ်ဘျီန့ၣ် ဖါတယၢၤန့ၣ် အဝဲသးတမုာ်လီၤဒီး အဝဲတဲန့ၢ်သရၣ်န့ၣ်, သရၣ်ဧၢ, ဝံသးစူၤလီၤ. နသိၣ်လိယၤလၢတၢ်သူၣ်အိၣ်သးအိၣ်တၢ်ဆၢကတီၢ်ဒီး တနံၣ်ကျၢၤညါန့ၣ် ယမၤလိန့ၢ်တၢ်လၢနအိၣ်န့ၣ် ယတန့ၢ်တၢ်နီတမံၤဘၣ်. အဃိန့ၣ်ဒီး လၢလီၢ်ခံကတၢၢ်န့ၣ် ယအဲၣ်ဒိးတဲနၤလၢတၢ်ဘျုးဖီခိၣ်တၢ်ဘျုးနဟ့ၣ်ယၤတၢ်ဆၢကတီၢ်, ဒီးနသိၣ်လိယၤလၢအဂ့ၤကတၢၢ်လိၣ်လၢယၤအီၤ ယမၤလိတၢ်တသ့ဘၣ်အဃိသတးန့ၣ်ဒီး ခဲဒုးယမ့ၢ်ဘၣ်ဃုက့ၤသရၣ်လၢအသီတဂၤန့ၣ် ယကဃုလီၤနီၤ. ဒီးဖဲန့ၣ်ဘျီဒုန့ၣ်ဒီး ဖါတယၢၤန့ၣ် အဝဲတူၢ်ဘၣ်ဝဲဒၣ်လၢမၤလိတၢ်နာ်က့သ့ၣ်ဒီး တန့ၢ်တၢ်ကူၣ်ဘၣ်ကူၣ်သ့ဘၣ်ဒီး သရၣ်တဲအီၤလၢမ့ၢ်ဃုက့ၤသရၣ်လၢအသီလီၤဒီး အဝဲသးဘၣ်ဖှီၣ်ဒီးဝဲတထံၣ်ဘျီန့ၣ် အဝဲစံၣ်လီၤဝဲဒၣ်လၢအသရၣ်ဟံၣ်ပူၤလီၤဒီး ကၠီၤလီၤဒီးတၢ်ဘိၣ်တၢ်စၢၤလီၤ ပာ်လီၤသးလၢကဟဲက့ၤက့ၤလၢအဟံၣ်လီၤနၤနီၤ. အဝဲပာ်လီၤသးလၢကဟဲက့ၤက့ၤလၢအဟံၣ်လီၤ တဟးလူၤဃုမၤလိတၢ်လၢၤဘၣ် တၢ်တဝီညါဒီး ကက့ၤမၤအီၣ်က့ၤကျိာ်ဒီးအမိၢ်ပၢ်လီၤ. ဒီးဖဲန့ၣ်ဘျီဒုန့ၣ်ဒီးဖါတယၢၤန့ၣ်နီၤ အဝဲက့ၤဝဲဒၣ်လၢကျဲတီၤလိၤဆၢကတီၢ်န့ၣ်, အဝဲက့ၤက့ၤက့ၤကၠီၤဝဲဒၣ်ဒီးတၢ်ဘိၣ်လီၤန့ၣ် က့ၤဝဲဒၣ်လၢကျဲကပၤန့ၣ် လၢဝၤစဲတဖျၢၣ်ပူၤန့ၣ် နၢ်ဟူဝဲဒၣ်လၢပှၤပိာ်ခွါတဖှဲးဆ့ၣ်နီၤတဲသကိးတၢ်နၤနီၤ. ပှၤပိာ်ခွါတဖှဲးန့ၣ် ဆ့ၣ်နီၤတဲသကိးတၢ်န့ၣ် အသုသ့ၣ်ဆ့ၣ်နီၤအီသံးလၢပှၤစဲပူၤန့ၣ်, ဆ့ၣ်နီၤအီသံးလၢပှၤစဲပူၤလီၤဒီး ဖါတယၢၤန့ၣ် ကနၣ်ဝဲဒၣ်ပှၤပိာ်ခွါတဖှဲးတဲပိာ်သကိးတဲသကိးတၢ်ဘၣ်ဃးလၢ ကစီၤပၤအဖိမုၣ်န့ၣ် ပှၤအဲၣ်အီၤတဂၤဂၤဒီးပှၤသံ, ပှၤအဲၣ်အီၤခံဂၤဂၤဒီးပှၤသံ, ပှၤအဲၣ်အီၤတထၢနီတဂၤဘၣ်. ပှၤတဂၤဂၤမ့ၢ်လဲၤအဲၣ်ဝဲဒၣ်စီၤပၤအဖိမုၣ်န့ၣ်ဒီး ပှၤလီၤမၢ်ပှၤသံ, ပှၤခံဂၤဂၤမ့ၢ်လဲၤအဲၣ်ကစီၤပၤအဖိမုၣ်ဒီး ပှၤလီၤမၢ်ပှၤသံ. လၢတၢ်ဂ့ၢ်ဝဲန့ၣ် အဃိသတးန့ၣ်ဒီး ကစီၤပၤန့ၣ် အဲၣ်ဒိးဝဲဒၣ်လၢပှၤကဟဲအဲၣ်အဖိမုၣ်ကဘၣ်အိၣ်တဂၤနၤ, လၢလီၤတံၢ်လီၤဆဲးလၢကဘၣ်အဲၣ်ဝဲဒၣ်အဖိမုၣ်ယံာ်ယံာ်ထၢထၢ. နာ်သက့ခီန့ၣ်ဒီး ပှၤလဲၤအဲၣ်တဘူၣ်နီတဂၤဘၣ်, ပှၤမ့ၢ်လဲၤအဲၣ်တဂၤဂၤဒီး ပှၤလီၤမၢ် မ့ၢ်ပှၤသံအဝၤဃုက့ၤတဘၣ်လၢၤ. ဖဲန့ၣ်ပှၤပိာ်ခွါတဖှဲးန့ၣ် ဆ့ၣ်နီၤတဲသကိးဝဲဒၣ်တၢ်ဂ့ၢ်တၢ်ကျိၤတခါန့ၣ်ဘျီဒီး ဖါတယၢၤန့ၣ် နၢ်ဟူချုးနၤဧၢနီၤ. ဖါတယၢၤန့ၣ် အဝဲနၢ်ဟူချုးလီၤဒီး အဝဲလဲၤကနၣ်ကနၣ်လီၤဒီး ဝဲဝးလီၤဝဲဒၣ်လၢပှၤစဲပူၤလၢ ပှၤပိာ်ခွါဆ့ၣ်နီၤအီသံးတဖှဲးန့ၣ်အကျါန့ၣ်, ဒီးအဝဲလဲၤဝးလီၤလၢပှၤကျါလီၤဒီး အဝဲစံးဒၣ်ပှၤကညီ, ဧၢခွါ, နံၤလၢအဂ့ၤလီၤနၤနီၤ, ပှၤတၢ်တနံၤညါဒုး ယၤနာ်က့သ့ၣ်ဟးတိၢ်ပျိဟးဒီး ဟဲက့ၤဘၣ်န့ၢ်အတီၤယ့ၢ်လီၤနၤ, ခဲန့ၣ်သုပိၢ်တၢ်တဲသကိးတၢ်ဒုး ယကွၢ်ယဝါသနၢ်ပာ်လၢသုကျါယ့ၢ်နၤ. ဒီးပှၤပိာ်ခွါဖိသၣ်ခွါယဲၢ်ဂၤဃုဂၤန့ၣ်ဒုး တဲန့ၢ်ဝဲဒၣ်ဖါတယၢၤန့ၣ် ဒီးဆ့ၣ်နီၤသုခွါ, ဆ့ၣ်နီၤပိၢ်သကိးတဲသကိးအီသကိးယါလံဟီဒီး ဝဲဒၣ်နာ်က့သ့ၣ် အီဖးယံာ်လံ, လံနၤဘၣ်ဂီၢ်လီၤကယီယီဒီး ပိၢ်သကိးတဲသကိးတၢ်မး. ဒီးဖဲန့ၣ်ဘျီဒီးဖါတယၢၤန့ၣ် အဝဲဝးလီၤလၢပှၤကျါ, အဝဲဝးလီၤလၢပှၤကျါလီၤဒီး ပှၤစံးအီၤ ဒီးခွါနတၢ်အံၤ နဟဲက့ၤန့ၢ်ဖဲလဲၣ်, နအိၣ်သဝီဖဲလဲၣ် တထံၣ်ဘၣ်နၤနီၢ်ခဲနီၢ်ခီနၤ, နမၤညီဖးယံာ်ယၤဒီး နဝံညီဒီး နထၢၣ်ဘိၣ်တဘိၣ်တပြံသးနၤတဘိ. ဒီးဖါတယီၤဒီး အဝဲတဲဘၣ်န့ၢ်ဝဲဒၣ်ပှၤတကျါန့ၣ်, ခွါ, ယၤအံၤသ့ၣ်ညါလၢၤဘၣ်, ယဒိၣ်လီၤယတၢ်အိၣ်မူတဃၣ်ညါ, ယဟးဃုဖံးဃုမၤ ဟးဃုတၢ်ကူၣ်ဘၣ်ကူၣ်သ့ဒီး လဲၤမၤလိတၢ်လၢသရၣ်ဖးဒိၣ်တဂၤဒီး ယလဲၤအိၣ်ပသ့တနံၣ်န့ၣ် အဝဲသိၣ်လိယၤ ယတန့ၢ်န့ၢ်တၢ်ကူၣ်ဘၣ်ကူၣ်သ့နီတမံၤဘၣ်. အဃိန့ၣ် ဆိကမိၣ်သးတၢ်အံၤတလိၤညါလၢၤဘၣ်, မၤလိညီတၢ်လၢၤဘၣ် က့ၤညီလၢဟံၣ်လၢဃီ မၤအီၣ်က့ၤလၢကျိးမၤသၣ်. ဝ့ၢ်, ဒီးပှၤတဲအီၤနတၢ်အံၤ, နလဲၤမၤလိတၢ်ဖဲလဲၣ်, နမၤလိတၢ်ဒီတနံၣ်ညါ နတန့ၢ်တၢ်ကူၣ်ဘၣ်ကူၣ်သ့နီတမံၤ. ဒီးမၤလိဝဲလၢဝ့ၢ်ဖးဒိၣ်ပူၤန့ၣ်, ယဲဒၣ်စးထီၣ်လၢယနီၢ်ဆံးခါ ယနီၢ်ဒိၣ်ထီၣ် ယတထီၣ်ဘၣ်ကၠိနီတဘျီဘၣ်ဒီး ယဆိကမိၣ်သးလၢ ယကလဲၤဃုမၤလိဘၣ်တၢ်ကူၣ်ဘၣ်ကူၣ်သ့ဒ်သိးလၢတၢ်ဘူၣ်တၢ်ဘါအဂ့ၢ်အကျိၤတမံၤမံၤ, ယလဲၤအိၣ်ဒီးသရၣ်တဂၤအံၤတနံၣ်န့ၣ် သရၣ်သိၣ်လိယၤန့ၣ် ယတဟ့ၣ်က့ၤနီတဘးဘၣ်, ယတန့ၢ်တၢ်နီတမံၤဘၣ်. အဃိန့ၣ် ယပှံလီၤတၢ်ယကက့ၤလၢဟံၣ်လီၤခဲန့ၣ်. ဒီးနာ်က့ဟီန့ၣ် ခဲန့ၣ်န့ၣ် ယဟဲက့ၤလၢကျဲတီၤလူၤဖဲမုၢ်ကၢ ယနၢ်ဟူသုတဲတၢ်တမံၤနၤခွါ. ဒီးပှၤတကျါန့ၣ်အီၤတဲ, ဒီးခွါနၢ်ဟူပတဲမလီၤ, ပတတဲတၢ်လီၤတိၢ်လီၤဆီနီတမံၤမ့ၢ်, အတမ့ၢ်ဘၣ်. ယနၢ်ဟူနသုတဲ လၢဝ့ၢ်တဖျၢၣ်အံၤန့ၣ် ကစီၤပၤအိၣ်တဂၤဟီ မ့ၢ်ကစီၤပၤအဖိမုၣ်အိၣ်တဂၤန့ၣ် ပှၤလဲၤအဲၣ်အီၤတဂၤဂၤဒီးပှၤသံ, ခံဂၤဂၤဒီးပှၤလီၤမၢ်, အါတက့ၢ်ပှၤအဲၣ်အီၤန့ၣ် ပှၤပိာ်ခွါလီၤမၢ်ခဲလၢာ်လီၤ. အဃိသတးန့ၣ်ဒီး သုတဲတၢ်ဂ့ၢ်တၢ်ကျိၤတခါအံၤန့ၣ် သုတဲပျးဝဲယၤမ့ၢ်စ့မ့ၢ်လ့နီတထံၣ် နမၤသးလၢယသူၣ်စဲသးစဲယနၤယၤနာ်က့, ဒီးယတၢ်ကူၣ်ဘၣ်ကူၣ်သ့တအိၣ်ဘၣ်ကါ ယကမၤခဲလၢာ်ယ့ၢ်လီၤ. ယၤန့ၣ်ကွၢ်လၢမၤညီတကျိၤယကမၤလီၤ. ပှ့ၤဖဲန့ၣ်ဘျီဒီးပှၤတကျါန့ၣ် အီၤတဲန့ၢ်ဖါတယီၤ, ပှၤခွါတၢ်တခါဒုး လီၤတိၢ်လီၤဆီလီၤကမၢလီၤကမၣ်နၤနံၣ်ပှဲၤပှဲၤ, ကစီၤပၤအဖိမုၣ်အိၣ်တဂၤနၤ, ကစီၤပၤတဂၤန့ၣ်န့ၣ် အဝဲန့ၣ်အမါသံလံ, အဝဲနာ်က့သ့ၣ်န့ၣ် သးပှၢ်ဖးဒိၣ်လံ, အဖိန့ၣ်အိၣ်တဂၤလီၤ, အဖိပိာ်မုၣ်အဖိခွါတအိၣ်နီတဂၤလီၤ. ဒီးအဖိမုၣ်တဂၤန့ၣ် ဒုးတ့ဒုးဖျီဝဲဒၣ်ဒီးပှၤပိာ်ခွါတစှၤဂၤလံဘၣ်. ပှၤပိာ်ခွါလဲၤအဲၣ်တဂၤဂၤဒီးပှၤပိာ်ခွါသံ, ပှၤပိာ်ခွါလဲၤအဲၣ်ခံဂၤဒီးပှၤပိာ်ခွါသံနၤ, မ့ၢ်တဲတၢ် ပှၤတထံၣ်လၢၤ, ပှၤမ့ၢ်လဲၤအဲၣ်တဂၤဂၤဒီးပှၤလီၤမၢ်, ခံဂၤဂၤဒီးပှၤလီၤမၢ်, ပှၤဃုက့ၤတဘၣ်လၢၤဘၣ်. ဒီးကစီၤပၤဟီန့ၣ်ဒီးအဲၣ်ဒိးဝဲဒၣ်လၢပှၤမ့ၢ်လဲၤအဲၣ်အဖိမုၣ်န့ၣ်န့ၣ်, ပှၤမ့ၢ်အဲၣ်အဖိမုၣ်လီၤဒီးကပာ်ထီၣ်က့ၤဝဲဒၣ်လၢအမါန့ၣ်လၢအလီၢ်မး, ကကဲဒၣ်ဝဲကစီၤပၤ. ပှၤလဲၤအဲၣ်အဖိမုၣ်တဂၤဂၤဒီး ပှၤထီၣ်ကစီၤပၤတချုးဒံး ပှၤလီၤမၢ်, ဘၣ်ဂၤထီၣ်ကစီၤပၤန့ၣ်တသီခံသီဒီးလီၤမၢ်. အဃိန့ၣ်န့ၣ် ပထံပကီၢ်တဘ့ၣ်ကစီၤပၤန့ၣ် အဂၢၢ်အကျၢၤလၢကစီၤပၤကဃုထၢဂၤလၢအသီန့ၣ် တအိၣ်နီတဂၤဒံးဘၣ်. ဝဲနာ်က့သ့ၣ်ဒီးဆိကမိၣ်သးဒုး ပဘၣ်သးလဲၤအဲၣ်စီၤပၤဖိမုၣ်ယဲမ့ၢ်ဧါ. နာ်က့အီၤန့ၣ် ခဲန့ၣ်ကယဲၢ်မ့ၢ်ပှၤပိာ်ခွါအိၣ်လၢခူပူၤဝ့ၢ်ပူၤထံတဘ့ၣ်ကီၢ်တဘ့ၣ်န့ၣ် ပှၤလဲၤအဲၣ်တဘူၣ်နီတဂၤဘၣ် ကစီၤပၤဖိမုၣ်တဂၤန့ၣ်. ပှၢ်ဖဲန့ၣ်ဘျီဒီး ဖါတယီၤန့ၣ် အဝဲကနၣ်ဝဲဒၣ်တၢ်ခါအံၤ, အၢ သုတၢ်တခါဒုး မၤကွၢ်လၢယၤတထံၣ်နၤခွါ, လဲၤဆှၢယၤလၢကစီၤပၤနိကၠီၤဒံး ယကလဲၤအဲၣ်ဒီးစီၤပၤဖိမုၣ်တဂၤန့ၣ်ဒံး. မ့ၢ်ဝဲလဲၣ် ပှၤအဲၣ်တဂၤဂၤဒီးပှၤသံ ခံဂၤဂၤဒီးပှၤသံ, ပှၤအိၣ်ထဲပှၤလီၤမၢ်ဒုးတမ့ၢ်ဘၣ် မၤလၢယၤတထံၣ်နၤဝဲဒုး. အၢ ပှၤတဲန့ၢ်အီၤခွါဧၢ, နဘၣ်မၤမ့ၢ်မူနီၢ်ယ့ခွါ, တၢ်လၢ ကစီၤပၤအဖိမုၣ်တဂၤန့ၣ် အလီၤဂာ်လၢအကဲတၢ်ဝံတၢ်နါလီၤ. ပှၤလဲၤအဲၣ်ဒီးပှၤမံဃုာ်ဒီးန့ၣ် အါတက့ၢ်လၢပှၤလီၤမၢ်နၤ, ဘၣ်ဒီးပှၤသံလၢာ်လံဘၣ်န့ၣ်, မ့ၢ်အအီၣ်သံက့ၤဝဲဟီဧါ တသ့ၣ်ညါဘၣ်. အဃိန့ၣ် ဝဲဒၣ်ဒုးမၤဘူးတဘူၣ်ဘၣ်ခွါ, နလဲၤမ့ၢ်ဘူၣ်ဒီးလဲၤ ပကလဲၤဆှၢနၤ, ဝဲဒုးပတဲသကိးတၢ်ဂ့ၢ်တခါလီၤမး. ဖဲန့ၣ်ဘျီဒီးဖါတယီၤန့ၣ် အဝဲဆ့ၣ်နီၤတဲသကိးဒီးပှၤကညီတစိၢ်ဖိလီၤဒီး မၢဝဲဒၣ်ပှၤတဖုန့ၣ် လဲၤဆှၢအီၤလၢကစီၤပၤနိကၠီၤန့ၣ်. ဒီးဖဲန့ၣ်ဘျီဒုန့ၣ်ဒီး ဖါတယီၤန့ၣ် အဝဲလဲၤဝဲဒၣ်လၢကစီၤပၤနိကၠီၤလံနၤနီၤ တၢ်တဝီညါန့ၣ်ဒီး အဝဲလဲၤတုၤဝဲဒၣ်လၢကစီၤပၤနိကၠီၤဘျီဒုန့ၣ်ဒီး ဖဲန့ၣ်န့ၣ်နီၤ အဝဲဒၣ် ကစီၤပၤန့ၣ် ထံၣ်ဝဲဒၣ်ဖါတယီၤဟဲလီၤ, စံးဝဲဒၣ်ဖါတယီၤ, ဟဲ, ဖဲလီၤသုတၢ်အံၤ တၢ်ဂ့ၢ်တၢ်ကျိၤသုပိာ်ခွါတဖု, သုကဟဲ တၢ်ဂ့ၢ်တၢ်ကျိၤန့ၣ် သုကဒုးတ့ဒုးဖျီသးဒီးယဖိမုၣ်ခွါ. ဒီးဖဲန့ၣ်ဘျီဒုန့ၣ်ဒီး ကစီၤပၤန့ၣ် ကွၢ်ဝဲဒၣ်ပှၤတဖုဟဲလီၤဒီး ဖါတယီၤန့ၣ် တဲန့ၢ်ကစီၤပၤန့ၣ် မ့ၢ်ကစၢ်စီၤပၤ, ခဲဒုးဘၣ်သးဟဲဒုးတ့ဒုးဖျီသးဒီးနဖိမုၣ်လီၤမၢ်. ဒီးဖဲန့ၣ်ဘျီဒီး ဖဲလၢဖါတယီၤလဲၤဆၢကတီၢ်နာ်က့သ့ၣ်န့ၣ် ပှၤပိာ်ခွါဟဲဒီးလၢအဂၤတဂၤယဲနၤ ကဒုးတ့ဒုးဖျီဘၣ်သးဒီးကစီၤပၤအဖိမုၣ်ယဲလီၤ. အဝဲခီဒုးမၤသးတၢ်ကူၣ်ဘၣ်ကူၣ်သ့အိၣ် တၢ်ထူးတၢ်တီၤအိၣ် ပကတဲမိၢ်ပၢ်တၢ်အိၣ်တၢ်ယၢၤနီၤ ကဲပှၤကူၣ်ဘၣ်ကူၣ်သ့. ဒီးဖဲန့ၣ်ဘျီဒီးဖါတယီၤဒီးလဲၤယဲ, မ့မ့ၢ်လၢ ပှၤပိာ်ခွါလၢအဂၤတဂၤလၢမ့ၢ်ဝဲဒၣ်သထ့ဖိခွါတဂၤန့ၣ်ဒီးလဲၤယဲနီၤ ကဒုးတ့ဒုးဖျီသးဒီးစီၤပၤဖိမုၣ်န့ၣ်. ဒီးဖဲန့ၣ်ဘျီဒီး စီၤပၤန့ၣ်ဟီန့ၣ် ကွၢ်ကဒံကွၢ်ကဒါလီၤန့ၣ် တဃုထၢဖါတယီၤလၢၤဘၣ်နီၤ. အဝဲဃုထၢဝဲဒၣ်လၢပှၤဒိၣ်ကျိၣ်ဒိၣ်စ့ဖိခွါတဂၤန့ၣ်. ဒီးအဝဲဃုထၢဝဲဒၣ်လၢပှၤဒိၣ်ကျိၣ်ဒိၣ်စ့ဖိခွါတဂၤန့ၣ်ဘျီဒီး စီၤပၤန့ၣ်တဲဘၣ်န့ၢ်ဖါတယီၤ, အါ တၢ်ပိာ်ခွါ, မ့ၢ်နၤဒုး နတန့ၢ်တၢ်ခွဲးတၢ်ယာ်လၢၤဘၣ်နီၤ. တၢ်ဘၣ်မနုၤလဲၣ်နၤန့ၣ် ယကွၢ်နတၢ်ကူၣ်ဘၣ်ကူၣ်သ့တအိၣ်ကယံဘၣ်. ဒီးနမ့ၢ်ပှၤတဂၤလၢတၢ်အိၣ်ဖျါဒီးတမ့ၢ်လၢပတီၢ်ထဲန့ၣ်အဃိဘၣ်န့ၣ်ဒီး ယတဟ့ၣ်ဒုးခါနၤဒီးယဖိမုၣ်ဘၣ်မး. ယကဟ့ၣ်ဒုးတ့ဒုးဖျီယဖိမုၣ်ဒီးပှၤလၢကူၣ်ဘၣ်ကူၣ်သ့တဂၤ, အဃိန့ၣ်နဲဒၣ်နက့ၤသ့လံနီၤ. ဒီးဖဲန့ၣ်ဘျီဒီးကစီၤပၤန့ၣ် နီၣ်က့ၤဝဲဒၣ်ဖါတယၢၤဒီးလီၤန့ၣ် ဖါတယၢၤအါ တပျၢ်ထီၣ်လံ ဖါတယၢၤ, အဝဲက့ၤဒီးသကိးယဲၢ်ဂၤဃုဂၤလီၤဒီး တဲန့ၢ်ဝဲဒၣ်သကိးန့ၣ်, ပှၢ်ခွါ, ကဲထီၣ်ဘၣ်ယၤဒုး, လဲၤမၤလိတၢ်ဒီးတကဲထီၣ်ဘၣ်, ဟဲက့ၤဃ့တ့ဖျီသးဒီးစီၤပၤဖိမုၣ်သ့ၣ်တကဲထီၣ်ဘၣ်. အဃိန့ၣ်ဒ်ယၤဒုးယကက့ၤလၢယံလီၤ, ယတမၤတၢ်နီတမံၤလၢၤဘၣ်, ယကက့ၤမၤအီၣ်က့ၤကျီလီၤ. ဒီးအသကိးကျါန့ၣ်ဒီးတဲန့ၢ်အီၤ ခွါ, အိၣ်ခိးဆိခွါ, အိၣ်ခိးဆိနီတသီခံသီဒီး ကစီၤပၤန့ၣ် အဒုးတ့ဒုးဖျီဖိမုၣ်ဒီးတၢ်ပိာ်ခွါတဂၤမ့ၢ်ဝံၤန့ၣ်, တၢ်ပိာ်ခွါန့ၣ် ကဘၣ်သံကဘၣ်လီၤမၢ်, မ့ၢ်တနာ်ဘၣ်န့ၣ် ခိးကွၢ်ခွါ. အဝဲအံၤနီၤ ကစီၤပၤကဒုးတ့ဒုးဖျီမ့ၢ်ဝံၤန့ၣ် တၢ်ကဘၣ်မၤသးတမံၤမံၤလီၤ. ဒီးဖါတယၢၤအီၤဒီးကနၣ်ဒံကနၣ်ဒါ ဟါ မ့ၢ်မ့ၢ်ဧါခွါ, နတၢ်အံၤဒုး, စီၤပၤဒုးတ့ဒုးဖျီက့ၤအဖိမုၣ်မ့ၢ်ဝံၤ အမါတဂၤန့ၣ် မ့ၢ်သံဒုးဘၣ်ယၤဝဲသၢဝဲဒုး, တၢ်တဝီညါဒုးကဘၣ်ဘၣ်ယၤတၢ်အီၤ, မၤတၢ်ဝဲတထံၣ်နၤ. ပှၢ်ဖဲန့ၣ်ဘျီန့ၣ် ဖါတယၢၤန့ၣ် အဝဲတက့ၤလၢၤဘၣ်နၤဧၢနီၤ, အဝဲတက့ၤလၢၤဘၣ်လီၤဒီး အဝဲအိၣ်ခိးကနၣ်ဝဲတၢ်ဖဲ ကစီၤပၤအဝ့ၢ်ကပၤလီၤန့ၣ်, မ့ၢ်ကစီၤပၤကဒုးတ့ဒုးဖျီဖိမုၣ်ဆံးလဲၣ်နီၤ. ဒီးဖဲန့ၣ်ဘျီဒီးကစီၤပၤန့ၣ်နီၤ ဒုးတ့ဒုးဖျီက့ၤဝဲဒၣ်အဖိမုၣ်ဒီးပှၤဒိၣ်ကျိၣ်ဒိၣ်စ့ဖိခွါတဂၤန့ၣ်, အဝဲဒုးတ့ဒုးဖျီက့ၤဝဲဒၣ်အဖိမုၣ်ဒီးပှၤဒိၣ်ကျိၣ်ဒိၣ်စ့ဖိခွါတဂၤန့ၣ်ဝံၤလီၤဒီးတၢ်တဝီညါန့ၣ်နီၤ ကစီၤပၤဒုးတ့ဒုးဖျီဝဲဒၣ်ဝံၤလီၤဒီး ပှၤဒိၣ်ကျိၣ်ဒိၣ်စ့ဖိခွါန့ၣ် မံဃုာ်ဝဲဒၣ်ဒီးစီၤပၤဖိမုၣ်လံနီၤ. ဒီးတုၤလၢမံဃုာ်ဝဲဒၣ်ဒီးစီၤပၤဖိမုၣ်တနၤခံနၤဝံၤလီၤန့ၣ်န့ၣ် ဝ့ၢ် ကစီၤပၤဖိမုၣ်န့ၣ် အလီၤမၢ်ဒီးတၢ်ပိာ်ခွါတဂၤန့ၣ်လံနၤဝဲဒဲး, ပှၤဟုၣ်က့ၤကစီၤပၤဖိမုၣ်တဘၣ်လၢၤဘၣ်. ဒီးဖဲန့ၣ်ဘျီဒီးကစီၤပၤန့ၣ်နီၤ အဝဲ ဖိမုၣ်လီၤမၢ်လီၤန့ၣ် မၢဝဲဒၣ်ထံဖိကီၢ်ဖိဟးလူၤဃုနၤ. ပှၤတၢ်ကစီၣ်န့ၣ် ပၢထီၣ်လၢကစီၤပၤဖိမုၣ်လီၤမၢ်ဒီးတၢ်ပိာ်ခွါတဂၤဘျီဒီး ပှၤလူၤဃုလံနၤဧၢနီၤ, ပှၤလူၤဃုဝဲဒၣ်မ့ၢ်ပှၤဆိကမိၣ်စီၤပၤဖိမုၣ်ဒီးအဝၤန့ၣ် လဲၤလီၤမူလီၤမၢ်ဖဲလဲၣ်နၤ. ပှၤလူၤဃုလူၤဃုနာ်က့ ပှၤလူၤဃုတဘၣ်လၢၤဘၣ်နၤ. တုၤလၢတၢ်ကစီၣ်ပၢထီၣ်ညါအံၤဘျီန့ၣ်န့ၣ် ပှၤဖါတယၢၤဒီးသကိးတဖုန့ၣ်တဲလီၤဒၣ်, ဝဲခွါဖါတယၢၤ, အန့ၣ်နနၢ်ဟူလံဧါန့ၣ်, ယတဲနၤလံ တၢ်ကဘၣ်မၤသးတမံၤ, နာ်က့ကိးဘျီကိးဘျီန့ၣ် အလီၤမၢ်လၢ ပှၤပိာ်ခွါလီၤ. တၢ်တဝီညါန့ၣ် လီၤမၢ်ဃုာ်ဒီးကစီၤပၤဖိမုၣ်ဒီး တၢ်ကဘၣ်မၤသးတမံၤမံၤလီၤဝဲ. ဒီးဖါတယၢၤဒီးတဲ ဝ့ၢ်တၢ်အံၤလီၤမၢ်ဃုာ်ဒီးကစီၤပၤဖိမုၣ်ဒီး ယန့ၢ်ဘၣ်ကစီၤပၤဖိမုၣ်လၢၤဝဲလဲၣ်ခွါ. ဒီးသကိးတဲန့ၢ်အီၤခွါ နတဘၣ်လိာ်ကိၢ်တဂ့ၤ တၢ်တခါန့ၣ်, အိၣ်ခိးကွၢ်ဆိ. ဒီးဖဲန့ၣ်ဘျီဒီးပှၤလူၤဃုလူၤဃုတဘၣ်လၢၤဘၣ်န့ၣ် တကၠိၢ်ဖိလီၤန့ၣ် စီၤပၤဖိမုၣ်န့ၣ် ဟဲက့ၤပၢၢ်ထီၣ်လီၤလံနီၤ. စီၤပၤဖိမုၣ်န့ၣ် တုၤလၢအဝဲဟဲက့ၤပၢၢ်ထီၣ်လီၤဒီး အဝၤတဂၤန့ၣ်တပာ်လၢၤ. ဒီးဖဲန့ၣ်ဘျီန့ၣ်ဒီး ပှၤသ့ၣ်ညါလံနီၤ တၢ်ဝဲဒုး စီၤပၤဖိမုၣ်အတၢ်ကူၣ်လီၤ. အဝၤဒီးလီၤမၢ်လံတၢ်တဝီညါ. ဒီးဖဲန့ၣ်ဘျီဒီးကစီၤပၤန့ၣ် သးဘၣ်ဖှီၣ်လီၤလံနီၤ, လၢန့ၣ်ဟီဒီးကစီၤပၤနာ်က့ဒီး သူၣ်က့သးပှၢ်တကဲလံဘၣ်. မ့ၢ်အဖိမုၣ်တဂၤန့ၢ်လီၤဝၤတဂၤဂၤဒီးဝၤလီၤမၢ်, ခံဂၤဂၤဒီးဝၤလီၤမၢ်, သၢဝၤန့ၣ်လီၤမၢ်တစှၤဂၤလံဘၣ်. ဒီးဖဲန့ၣ်ဘျီဒီးကစီၤပၤန့ၣ် အဝဲဘိးဘၣ်သ့ၣ်ညါဒီးလီၤလံနီၤ, မ့ၢ်မတၤတဂၤလၢကဟဲဒုးတ့ဒုးဖျီသးဒီးအဖိမုၣ်လဲၣ်. တုၤလၢကစီၤပၤန့ၣ် ဘိးဘၣ်သ့ၣ်ညါလီၤဒီးအဝဲဒၣ်ဘျီဒီးဖဲန့ၣ်န့ၣ် ဖါတယၢၤန့ၣ် ကိးဒီးသကိး ကဲကဲကဲခွါ ပလဲၤလီၤ. တၢ်တဝီညါဒုးဘၣ်က့ၤ ယကလဲၤလီၤနၤ, ယကလဲၤအဲၣ်ဒီးကစီၤပၤဖိမုၣ်ဒံး. ဒီးဖဲန့ၣ်ဘျီဒီးဖါတယၢၤန့ၣ် ကိးသးဒီးအသမူသကိးတဖုလီၤဒီး လဲၤဝဲဒၣ်လၢကစီၤပၤအနူၢ်အစီၤန့ၣ် အဝဲလဲၤဝဲဒၣ်လၢကစီၤပၤအနူၢ်အစီၤဘျီဒီး တၢ်တဝီညါန့ၣ်န့ၣ် ကစီၤပၤန့ၣ်ကွၢ်ဝဲဒၣ် ကၢ်လီၤ ပှၤတဂၤဟဲတုၤဒီးလံမုၢ်လၢအသီတဝီ. ဒီးဖဲန့ၣ်ဘျီဒုန့ၣ်ဒီး ကစီၤပၤန့ၣ် တုၤလၢထံၣ်လီၤဝဲဒၣ်ဖါတယၢၤဟဲဒီးသမူသကိးလီၤဒီး စံးဝဲဒၣ်ဖါတယၢၤန့ၣ်, ဆူလီၤဖါတယၢၤ နဒၣ်အံၤ နကဟဲဒိးဃုထၢနသးလၢနကကဲဘၣ်န့ၢ်ယဖိမုၣ်အဝၤဒီးလံဧါ. ဒီးဖါတယၢၤဒီးတဲဘၣ်န့ၢ်စီၤပၤန့ၣ် အၢ ကစၢ်စီၤပၤ, ခဲအံၤယၤဒုးယဟဲဒိးဃုထၢသးလၢယကကဲဘၣ်န့ၢ်နဖိမုၣ်ဝၤလီၤ. အဃိန့ၣ်ဒီး ခဲအံၤမ့ၢ်တၢ်ခွဲးတၢ်ယာ်မ့ၢ်အိၣ်လၢယဂီၢ်ဒီး ယကဒုးတ့ဒုးဖျီဘၣ်သးဒီးနဖိမုၣ်ဒၣ်. ဖဲန့ၣ်ဘျီဒီးကစီၤပၤန့ၣ်ကိးဝဲဒၣ်အဖိမုၣ်န့ၣ်, ကိးဝဲဒၣ်ဖိမုၣ်လီၤန့ၣ် အဝဲတဲဘၣ်န့ၢ်အဖိမုၣ်န့ၣ် ဖိမုၣ်ဧၢ, အခဲဒုး ပၢ်ကဒုးတ့ဒုးဖျီနၤဒီးပိာ်ခွါလၢသီတဂၤဒီးလီၤ. အဃိန့ၣ်ဒီးပိာ်ခွါတဂၤနမ့ၢ်အဲၣ်အီၤန့ၣ် အဲၣ်အီၤမူနီၤ, နမၤပိာ်ခွါတဂၤဒီးလီၤမၢ်ခံဂၤဒီးလီၤမၢ်မ့ၢ်နလဲၤတၢ်ဂ့ၤက့ၤတၢ်ဖဲလဲၣ်ဃုဒီးဃုဂ့ၤတဘၣ်လၢၤ. ဖဲန့ၣ်ဘျီဒီး အဖိမုၣ်အီၤဒီးတူၢ်လိာ်ဝဲဒၣ်လၢကဒုးတ့ဒုးဖျီသးဒီးဖါတယၢၤန့ၣ်, ဒီးတုၤလၢကစီၤပၤန့ၣ် ဖိမုၣ်တူၢ်လိာ်ဝဲဒၣ်လၢကဒုးတ့ဒုးဖျီသးဒီးဖါတယၢၤဘျီန့ၣ်ဧါ, ဖါတယၢၤန့ၣ် အဝဲသူၣ်ခုသးခုနၤနီၤ တၢ်တဝီညါန့ၣ်ဒီး, ဖါတယၢၤန့ၣ်သူၣ်ခုသးခုလၢကဒုးတ့ဒုးဖျီဘၣ်သးဒီးစီၤပၤဖိမုၣ်လီၤဒီး အဝဲတဲဘၣ်န့ၢ်သကိးန့ၣ် ခွါကဲထီၣ်လံတၢ်တဝီညါဒုး, ယၤဒုးယန့ၢ်ဘၣ်ဒီးစီၤပၤဖိမုၣ်လံနီၤ, ထံၣ်လိာ်သးထံၣ်လိာ်သး အဝဲဒုးတၢ်တဝီညါဒုးကနၤလံကဲထီၣ်လံ. ဒီးဖဲန့ၣ်ဘျီဒီး အသကိးကျါန့ၣ်တဲန့ၢ်အီၤန့ၣ် OK ခွါ မၤလၢအဂ့ၤကတၢၢ်နီၤခွါနီၤ, ဝဲဒၣ်ဒုးပဆၢမုၢ်လၢ်လၢနကအဲၣ်လီၤဘၣ်သးဒီးစီၤပၤဖိမုၣ်လၢ တၢ်ဆၢကတီၢ်ဖးယံၤဖးထၢလီၤ. ပဆၢမုၢ်လၢ်လၢနကကဲထီၣ်ဘၣ်လၢကစီၤပၤလၢဝ့ၢ်တဖျၢၣ်အပူၤ. ဖါတယၢၤန့ၣ်တဲဘၣ်န့ၢ်သကိးန့ၣ်, ပြးလီၤခွါတၢ်တပာ်န့ၣ်န့ၣ်, ခိးကွၢ်, ယကမၤပျးနသု, ယကကဲဘၣ်ကစီၤပၤ လၢနသုမဲာ်ညါ တလိၣ်ဘၣ်တၢ်ပာ်န့ၣ် ကိၢ်တဂ့ၤ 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 အဝဲတဲဒၣ်သကိး, ဒီးပှၤညီဘၣ်ဒီးသကိးကျါတဲန့ၣ် okay okay ခွါ, မ့မ့ၢ်ကန့ၣ်ဒီးအိၣ်ဆူၣ်အိၣ်ချ့ ပကထံၣ်လိာ်သးလၢခံတဘျီနီၤ, အိၣ်တ့ၢ်က့ၤနၤဖဲကစီၤပၤအနူၢ်ကၠီအံၤနီၤ. ဒီးဖဲန့ၣ်ဘျီဒီးအသကိးယဲၢ်ဂၤဃုဂၤန့ၣ်က့ၤ, မ့မ့ၢ်လၢဖါတယီၤန့ၣ်ဒီး အိၣ်တ့ၢ်က့ၤဝဲဒၣ်ဒီးကစီၤပၤဖိမုၣ်လၢ ကစီၤပၤအနူၢ်ကၠီန့ၣ် ဒီးဖဲန့ၣ်ဘျီဒုဒီး ကစီၤပၤန့ၣ် အဝဲကွၢ်ဝဲဒၣ်လၢ ဖါတယီၤတဂၤအံၤ အတၢ်တအိၣ်တၢ်တယၢၤယဲဘၣ်. အဃိန့ၣ်ဒီး ကဒုးတ့ဒုးဖျီဝဲဒၣ်အဂီၢ်ဒီး မၤဝဲဒၣ်ဖဲ တၢ်တ့တၢ်ဖျီဖဲတဒိၣ်တဆံးက့မးနီၤ. ဖဲဘျီဒီးကစီၤပၤန့ၣ် အဝဲဒုးတ့ဒုးဖျီဝဲဒၣ်ဒီးအဖိမုၣ်ဒီးဖါတယီၤဒီးလံနၤနီၤ. ပှၢ် ကစီၤပၤန့ၣ် အဝဲဒုးတ့ဒုးဖျီဝဲဖိမုၣ်တဂၤန့ၣ် ဝံၤက့ၤဝံၤက့ၤ ဝၤတဂၤဝံၤတဂၤ တဂၤဝံၤတဂၤ ဒီးဖဲန့ၣ်ဘျီဒီး တုၤလၢဒုးတ့ဒုးဖျီဝဲဒၣ်ဒီးဖါတယီၤဘျီန့ၣ်ဧါနီၤ. ဖဲန့ၣ်ဘျီဒီး ထံဖိကီၢ်ဖိဒီးဟဲဘျီန့ၣ် ကိးတဲဝဲဒၣ်ဒီးကစီၤပၤတဂၤဒီး ဖိမုၣ်အအိၣ်တဂၤလီၤ. ကၠိဖိကၠိဖိဒုးတ့ဒုးဖျီဖိမုၣ်လၢပိာ်ခွါလၢသီတဂၤလံ, ကၠိဖိကၠိဖိလၢသီတဂၤလံ, ခဲမၤလၢသီတဂၤလံ, ပိာ်ခွါဒုးတစှၤဂၤလံဘၣ်တၢ်န့ၣ်, မ့ၢ်အဖိမုၣ်ဝၤကျါန့ၣ် လဲၤလီၤမူလီၤမၢ်ဖဲလဲၣ် ပှၤတသ့ၣ်ညါလၢၤဘၣ်. ဒီးဖဲန့ၣ်ဘျီဒီး တုၤလၢကစီၤပၤန့ၣ် ဒုးတ့ဒုးဖျီဝဲဒၣ်အဖိမုၣ်ဒီးဖါတယီၤဝံၤလီၤန့ၣ်နီၤ, တၢ်တ့တၢ်ဖျီဝံၤတနၤဃီဃီန့ၣ်န့ၣ်ကဲ ဖါတယီၤန့ၣ် အဝဲက့ၤနုာ်မံဝဲဒၣ်ဒီး စီၤပၤဖိမုၣ်လၢ စီၤပၤဖိမုၣ်လီၢ်မံန့ၣ်, ဖါတယီၤန့ၣ် သ့ၣ်ညါဝဲဒၣ်လီၤဒၣ်ဝဲ, သ့ၣ်ညါဝဲဒၣ်လၢ စီၤပၤဖိမုၣ်ဝဲဒီး ပှၤဟဲမံဒီးပှၤလီၤမၢ် မ့ၢ်ပှၤသံဧါ ပှၤလဲၤလီၤမူလီၤမၢ်ဖဲလဲၣ်ဒီး ယကခိးကွၢ်ပျးဝဲတထံၣ်, ယကခိးကွၢ်ပျးဝဲတထံၣ်န့ၣ် မ့ၢ်ယကဘၣ်မၤကၢ်ကၢ်လဲၣ်န့ၣ် ယတမံဘၣ်နီၤ. ဖါတယီၤန့ၣ် အဝဲထိၣ်လီၤမံသးဃဲဃဲဃဲလီၤ. ဒီးအဝဲထိၣ်လီၤမံသးလၢ စီၤပၤဖိမုၣ်ကပၤန့ၣ် အဝဲတမၤစီၤပၤဖိမုၣ်တၢ်နီတမံၤဘၣ်. အဝဲထိၣ်လီၤမံဝဲဒၣ်ဖဲစီၤပၤဖိမုၣ်ကပၤလီၤဒီး မ့မ့ၢ်လၢစီၤပၤဖိမုၣ်တမံလံနီၤ. ဖဲလၢမုၢ်နၤယိၤဖးဖီမုၢ်တကွၢ်မုၢ်ဆၢကတီၢ်န့ၣ်န့ၣ်နီၤ, ဂုၢ်ပယိၤဖးတဘိန့ၣ် ဟဲဝဲဒၣ်လၢ စီၤပၤဖိမုၣ်အလီၢ်မံကပိာ်ကပၤန့ၣ် ဂုၢ်ပယိၤတဘိန့ၣ် ဟဲဝဲဒၣ်ကွၢ်ဒၣ်လၢ ဖဲန့ၣ်ဃီဃဲးဃီဃဲးနၤနီၤ. အဝဲဟဲကွၢ်ဒၣ်ဃီဃဲးဃီဃဲးဃီဃဲးဖဲန့ၣ်ဘျီဒုန့ၣ်န့ၣ်နီၤ, ဖဲန့ၣ်ဘျီဒီး ဖါတယီၤန့ၣ်ကွၢ်ဝဲဒၣ်ဝံၤ ဂုၢ်ပယိၤဖးဟဲတဘိမုၢ်နီၤ. ဒီးဖဲန့ၣ်ဘျီဒီး ဂုၢ်ပယိၤဖးတဘိန့ၣ် အဝဲဟဲကွၢ်တၢ်လီၤန့ၣ် ထံၣ်ဝဲဒၣ်လၢ စီၤပၤဖိမုၣ်န့ၣ် အတၢ်မံဃုာ်ဒီး ပှၤပိာ်ခွါလၢအသီတဂၤနီၤ. အနီၢ်ကီၢ်ကၢ်န့ၣ် ဂုၢ်ပယိၤဖးတဘိန့ၣ် အဝဲဟဲမံဃုာ်ဒီးစီၤပၤဖိမုၣ်မးမးလီၤ. ဒီးအဝဲဟဲမံဃုာ်ဒီးစီၤပၤဖိမုၣ်န့ၣ် မ့ၢ်ထံၣ်ဝဲဒၣ်ပှၤပိာ်ခွါဟဲမံဒီးစီၤပၤဖိမုၣ်တဂၤဂ့ၤတဂၤန့ၣ် အဝဲအီၣ်သံဝဲလၢကၠီနၤ. ဒီးဖဲန့ၣ်ဘျီဒုန့ၣ်ဒီး ဂုၢ်ပယိၤဖးတဘိန့ၣ် အဝဲဟဲဃီၤလီၤဒီးထံၣ်ဝဲဒၣ်လၢ စီၤပၤဖိမုၣ်န့ၣ် မံဝဲဒၣ်ဒီးဖါတယီၤလီၤဒီး အဝဲဒွးဝဲဒၣ်လၢ လၢခံတနၤမး ပှၤပိာ်ခွါဝဲ ယကဟဲအ့ၣ်သံဟဲအီၣ်သံအီၤဒံး. ဒီးဖဲန့ၣ်ဘျီဒီး ဖါတယီၤန့ၣ် အဝဲထိၣ်လီၤမံတၢ်န့ၣ် ကွၢ်ဝဲဒၣ်လၢအမဲာ်ချံဘ့ၣ်လးန့ၣ် ထံၣ်ဝဲဒၣ်ဂုၢ်ပယိၤဖးဟဲတဘိတဘိလီၤဒီး အဝဲပာ်သူၣ်ပာ်သးဃဲလီၤ. ဒီးဖဲန့ၣ်ဘျီဒီး တုၤလၢဂုၢ်ပယိၤဖးတဘိန့ၣ်က့ၤဘျီန့ၣ်နီၤ, မုၢ်ဆ့ၣ်ထီၣ်န့ၣ်ကဲ ဖါတယီၤဒုးတယာ်ဝဲဒၣ်ဘၣ်လံ တၢ်ဝဲဒုး ပှၤသံန့ၣ်ကဘၣ်မ့ၢ်လၢဂုၢ်ပယိၤဖးတဘိအဃိလီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ, အဝဲဒၣ်ဖါတယီၤန့ၣ် မုၢ်ဆ့ၣ်ထီၣ်လီၤန့ၣ် အဝဲဟိးဆၢထၢၣ်လီၤဒီး အဝဲကၠီၤလီၤဝဲဒၣ်ဒီးဒီတဘ့ၣ်, အဝဲကၠီၤလီၤဝဲဒၣ်ဒီးဒီတဘ့ၣ်လီၤန့ၣ်နီၤ, အဝဲဒွးဝဲဒၣ်လၢကလဲၤကျီန့ၢ်ဝဲဒၣ်တကွံတဖု, အဝဲကလဲၤကျီန့ၢ်ဝဲဒၣ်တကွံတဖုဘျီဒုန့ၣ်န့ၣ်နီၤ, အဝဲကဟဲက့ၤစီၤပၤခူသူၣ်အဝဲဒၣ်ဘျီန့ၣ် လၢဖးဖီမုၢ်တကွၢ်မုၢ်န့ၣ် ကပာ်လီၤဝဲဒၣ်လၢ စီၤပၤဖိမုၣ်ကပၤလီၤန့ၣ် ကဘိၣ်ဘၢလီၤဝဲဒၣ်ဒီးယၣ်, ဘိၣ်ဘၢလီၤဝဲဒၣ်ဒီးယၣ်မ့ၢ်ဘျီန့ၣ် ဒွးဝဲဒၣ်ဒ်သိးလၢဂုၢ်ပယိၤဖးတဘိန့ၣ်မ့ၢ်ဟဲန့ၣ်နီၤ, မ့ၢ်ကအ့ၣ်သံဝဲဒၣ်န့ၣ် ကဘၣ်ဝဲဒၣ်လၢတကွံတဖုန့ၣ်, အဝဲခီဒီးကပာ်လီၤဝဲဒၣ်တကွံတဖုန့ၣ်လၢ စီၤပၤဖိမုၣ်ကပၤကခိးကွၢ်ဟုၣ်ဝဲဒၣ်လၢတၢ်နၢၣ်န့ၣ်, ဒီးဂုၢ်ပယိၤဖးတဘိန့ၣ် မ့ၢ်ဟဲအ့ၣ်ဝဲဒၣ် တကွံတဖုန့ၣ်လီၤန့ၣ် အဝဲကဝၢ်လီၤကျီသံဝဲဒၣ်ဂုၢ်ပယိၤဖးတဘိန့ၣ်လီၤ. ပှၤဖဲန့ၣ်ဘျီဒီး အဝဲဒၣ်ဖါတယီၤန့ၣ် ကၠီၤလီၤဝဲဒၣ်ဒီးဃဲၤဖးဒိၣ်တဘ့ၣ်လီၤဒီး အဝဲလဲၤဝဲဒၣ်လၢ စီၤပၤနူၢ်ကၠီၤချၢလီၤန့ၣ် လဲၤကျီဝဲဒၣ်တကွံတဖုနၤ, အဝဲလဲၤကျီဝဲဒၣ်တကွံတဖုလီၤဒီး ဟဲက့ၤကၠီၤဝဲဒၣ်လၢအလီၢ်မံလီၤန့ၣ် ပာ်ခူသူၣ်အဝဲဒၣ်ဃဲနီၤ, အဝဲပာ်ခူသူၣ်အဝဲဒၣ်လီၤ မ့မ့ၢ်လၢစီၤပၤဖိမုၣ်ဒုးတကျၢၤတၢ်နီတမံၤဘၣ်နီၤ, တုၤလၢမုၢ်နၤယီၤဖဲန့ၣ်ဘျီဒုန့ၣ်န့ၣ်နီၤ, မုၢ်နၤယီၤလီၤဒီးဖးဖီမုၢ်တကွၢ်မုၢ်လီၤန့ၣ် ဖါတယီၤန့ၣ် အဝဲထိၣ်လီၤမံသးနၤနီၤ, အဝဲထိၣ်လီၤမံသးလီၤဒီးကွၢ်ဝဲဒၣ်အီၤ စီၤပၤဖိမုၣ်မံလံမၢ်နီၤ, အဝဲကွၢ်ဝဲဒၣ်စီၤပၤဖိမုၣ်မံလံဧါဖဲန့ၣ်ဘျီဒုန့ၣ်န့ၣ်နီၤ ဖါတယီၤန့ၣ် အဝဲဒွးဝဲဒၣ်လၢကဘိၣ်ဘၢလီၤဝဲဒၣ်တကွံတဖုန့ၣ်နီၤ, ဒီးဖဲလၢအဝဲဒွးဝဲဒၣ်ကဘိၣ်ဘၢလီၤဝဲဒၣ်တကွံတဖုဘျီဒီး အဝဲထိၣ်လီၤမံသးဆၢကတီၢ်လီၤဒုန့ၣ်န့ၣ် အဝဲကၠီလီၤဝဲဒၣ်မဲာ်န့ၣ်, ဝ့ၢ် ဂုၢ်ပယိၤတဘိဟဲတုၤဒီးလံမၢ်နီၤ, ဒီးဂုၢ်ပယိၤတဘိန့ၣ် ဟဲတုၤဒီးဘျီဒီး လၢန့ၣ်အဖါတယီၤဒီးတဘိၣ်လီၤဘၣ်တကွံတဖုန့ၣ်ဒီး ဖါတယီၤန့ၣ် အဝဲတဘိၣ်လီၤဘၣ်တကွံတဖုဒံးဘၣ်ဘျီဒုန့ၣ်န့ၣ်နီၤ, ဖဲန့ၣ်အဆၢကတီၢ်န့ၣ် အဝဲစံၣ်ထီၣ်ဝဲဒၣ်လၢတၢ်ချၢနၤဖါတယီၤန့ၣ်, အဝဲစံၣ်ထီၣ်ဝဲဒၣ်လၢတၢ်ချၢနီၤ ဂုၢ်ပယိၤဖးဘိန့ၣ် အဝဲစံၣ်ခူသူၣ်ဝဲဒၣ်ဖါတၢ်ယၢၤ, အဝဲစံၣ်ခူသူၣ်က့ၤဝဲဒၣ်ဖါတၢ်ယၢၤလီၤဒီး ဖါတၢ်ယၢၤန့ၣ် ဃိးစံၣ်ထီၣ်ဝဲဒၣ်လၢတၢ်ချၢလီၤန့ၣ် ပာ်သးဒ်သိးအဝဲတထံၣ်တၢ်နီတမံၤဘၣ်နီၤ, ပာ်မၤသးဒ်သိးအဝဲတထံၣ်တၢ်နီတမံၤဘၣ်လီၤဒီး အဝဲလဲၤလၢတၢ်ချၢဖးယံၤ, ဒီးတုၤလၢအဝဲလဲၤလၢတၢ်ချၢဖးယံၤလီၤန့ၣ်န့ၣ်နီၤ, အဝဲဟဲက့ၤဆီကွၢ်ဟုၣ်ဝဲဒၣ်နီၤ. အဝဲဟဲက့ၤဆီကွၢ်ဟုၣ်ဝဲဒၣ်လၢလီၢ်မံခိၣ်န့ၣ် ထံၣ်ဝဲဒၣ်လၢ စီၤပၤဖိမုၣ်န့ၣ် အတၢ်မံဃုာ်အီၣ်ဃုာ်လိာ်သး ပကတဲ အိၣ်ဃုာ်လိာ်သးဒီးဂုၢ်ပယိၤဖးပှၢ်တဘိန့ၣ်နီၤ, အိၣ်ဃုာ်လိာ်သးဂုၢ်ပယိၤဖးတဘိန့ၣ်န့ၣ်နီၤ, ဂုၢ်ပယိၤဖးတဘိန့ၣ် တုၤလၢအဝဲလဲၤထီၣ်ဝဲဒၣ်လၢစီၤပၤဖိမုၣ်အလီၢ်မံခိၣ်ဘျီဒုန့ၣ်ဒီး အဝဲခိၣ်သၣ်ဃံတကုာ်န့ၣ် လိၣ်အသးလၢပှၤကညီနီၤ, ဖဲန့ၣ်ဒီးအဝဲအိၣ်ဃုာ်ဝဲဒၣ်ဒီးစီၤပၤဖိမုၣ်န့ၣ်, အဝဲအိၣ်ဃုာ်မံဃုာ်ဝဲဒၣ်ဒီးစီၤပၤဖိမုၣ်တုၤလၢ မံဃုာ်ဝဲဒၣ်အိၣ်ဃုာ်ဝဲဒၣ်ဝံၤလီၤဒီး ဂုၢ်ပယိၤဖးတဘိန့ၣ်န့ၣ်နီၤ, ဟးထီၣ်ဝဲဒၣ်လၢတၢ်ချၢန့ၣ် ဒီးဂုၢ်ပယိၤဖးဘိန့ၣ်န့ၣ် ဖဲလၢအဝဲဟးထီၣ်ဝဲဒၣ်လၢတၢ်ချၢဆၢကတီၢ်ဒီး ဖါတၢ်ယၢၤန့ၣ် ကွၢ်ဟုၣ်ဝဲဒၣ်နၤဧၢနီၤ, အီ တၢ်လၢပှၤန့ၢ်လိာ်သးဒီးစီၤပၤဖိမုၣ်အသံန့ၣ် ကဘၣ်မ့ၢ်တၢ်ဂ့ၢ်ဝဲလီၤ. ဂုၢ်ပယိၤဖးတဘိအံၤန့ၣ် ဟဲအ့ၣ်သံက့ၤဝဲဒၣ် စီၤပၤဖိမုၣ်အဝၤန့ၣ် ကဘၣ်မ့ၢ်တၢ်ဂ့ၢ်ဝဲလီၤ. ဒီးဖဲန့ၣ်ဘျီဒုန့ၣ်ဒီး ဖဲလၢဂုၢ်ပယိၤဖးတဘိန့ၣ် ဟးလီၤတကုာ်လီၤန့ၣ်နီၤ, အဝဲတဲဘၣ်န့ၢ်ဝဲဒၣ်စီၤပၤဖိမုၣ်န့ၣ် ယတၢ်အဲၣ်သးဘိဧၢ, ယဟဲလၢနအိၣ် ယထံၣ်ဝဲပိာ်ခွါဟဲအိၣ်ဒီးနၤတဂၤ, အခဲဒုးယတမၤသံအီၤဒံးဘၣ်, နၤသက့ခီဒုန့ၣ်န့ၣ်, ကဒီးတသီခံသီလီၤဒုး ယမ့ၢ်ထံၣ်လၢအမံလၢနကပၤန့ၣ်, ယကဟဲအ့ၣ်သံက့ၤအီၤ ယကအီၣ်က့ၤအီၤခဲလၢာ်လီၤ. ဒီးစီၤပၤဖိမုၣ်ကီးဒီးတဲဘၣ်န့ၢ်ဝဲဒၣ်ဂုၢ်ပယိၤဖးတဘိန့ၣ်, ကွၢ်လၢနၤလီၤကၠီ, ယပၢ်ဒုးဒုးတ့ဒုးဖျီယၤဒီးပှၤပိာ်ခွါအဂၤဘၣ်အဂၤလံ, နၤသက့ခီဒီး အဝဲဒုးတ့ဒုးဖျီဝံၤက့ၤဝံၤက့ၤလီၤ, ဒုးတ့ဒုးဖျီဝဲမ့ၢ်ကဲန့ၣ် ဒုးတ့ဒုးဖျီဒၣ်ဝဲ, ခဲန့ၣ်န့ၣ် ပှၤပိာ်ခွါဟဲအိၣ်ဒီးယၤလၢအသီတဂၤလီၤလံ. ဒီးမုၢ်နၤခီလၢအမံကမၣ်ဘၣ်သးအဆၢကတီၢ်န့ၣ် နမ့ၢ်ဘၣ်သးဟဲအီၣ်သံအီၤန့ၣ် ဟဲအီၣ်သံက့ၤအီၤနီၤ. ဒီးဂုၢ်ပယိၤဖးတဘိန့ၣ်ဒီးတဲဘၣ်န့ၢ်ဝဲဒၣ်စီၤပၤဖိမုၣ်န့ၣ်, ယၤဒုးယတပျဲလၢပှၤပိာ်ခွါကဟဲအိၣ်ဃုာ်ဒီးနၤအဂၤနီတဂၤဘၣ်. ပှၤပိာ်ခွါလၢအိၣ်ဃုာ်ဒီးနၤန့ၣ် ကဘၣ်မ့ၢ်ယၤလီၤ. ပှၤပိာ်ခွါဟဲအိၣ်ဃုာ်ဒီးနၤပှဲၤဂၤလဲၣ်န့ၣ် ယကအီၣ်သံက့ၤအီၤကိးဂၤဒဲးလီၤ. ဒီးဖဲန့ၣ်ဘျီဒီးတုၤလၢဂုၢ်ပယိၤဖးတဘိန့ၣ် တဲဘၣ်န့ၢ်ဝဲဒၣ်စီၤပၤဖိမုၣ်ကန့ၣ်ဝံၤလီၤဒီးအဝဲက့ၤနီၤ. မ့မ့ၢ်လၢဖါတၢ်ယၢၤဒုးဝဲနၢ်ဟူချုးလံနီၤ. ဂုၢ်ပယိၤဖးတဘိဒုးကဟဲမၤသံယၤ, ကဟဲမၤသံယၤဆံးယံာ်ဆံးမီၢ်လဲၣ်ဒုးတသ့ၣ်ညါဘၣ်. မၤသံယၤဒုးမၤသံဒၣ်ဝဲ, မ့ၢ်အကမၤသံဆိယၤ မ့ၢ်ယကမၤသံဆိလဲၣ်ဟီဒုးဒီး ခိးကွၢ်ပၠးဘၣ်သၢ. ဒီးဖဲန့ၣ်ဘျီဒီးတုၤလၢဂုၢ်ပယိၤဖးဒိၣ်တဘိန့ၣ် ဟဲအိၣ်ဃုာ်ဒီးစီၤပၤဖိမုၣ်ဝံၤက့ၤထီၣ်ခံတဒၢလီၤဒီး ဖါတၢ်ယၢၤန့ၣ် ဝဲက့ၤနုာ်မံက့ၤဝဲဒၣ်လၢစီၤပၤဖိမုၣ်ကပၤ. ဒီးစီၤပၤဖိမုၣ်အီၤန့ၣ် မံကမၣ်ဘၣ်သးနီၤ, ဖါတၢ်ယၢၤဒုးဒွးဝဲဒၣ်လိၣ်ဘၣ်. ဂုၢ်ပယိၤဖးဒိၣ်တဘိဒုး ကဘၣ်ဘျးဒီးယၤတထံၣ်. တၢ်နီၢ်ခိးစီၤပၤဖိမုၣ်အံၤ ပှၤဟဲအိၣ်ဃုာ်ဒီးပှၤလီၤမၢ်ပှၤသံန့ၣ် လၢတၢ်ဂ့ၢ်ဝဲခီမ့ၢ် ပှၤတသ့ၣ်ညါနီတဂၤဒံးဒီး လၢယၤခီယသ့ၣ်ညါတၢ်ဂ့ၢ်မၤဒၣ်ဝဲတထံၣ်. ဒီးဖဲန့ၣ်ဘျီဒီးဖါတၢ်ယၢၤန့ၣ်နီၤ အဝဲအိၣ်ဒီးဝဲဒၣ်ဒီးစီၤပၤဖိမုၣ်န့ၣ် တုၤလၢတၢ်ဆၢကတီၢ်ပှဲၤထီၣ် 7 နံၤတနံၤန့ၣ်န့ၣ်နီၤ, အဝဲအိၣ်ဝဲဒၣ်လၢအနူၢ်အစီၤမဲာ်ညါန့ၣ် အအိၣ်ဝဲဒၣ်လၢအနူၢ်အစီၤမဲာ်ညါဘျီဒီး စီၤဝၣ်ဃးဟဲယူၤအီၤတဘ့ၣ်နီၤ. ဒီးစီၤဝၣ်ဃးဟဲယူၤအီၤတဘ့ၣ်လီၤန့ၣ် စီၤဝၣ်ဃးတဘ့ၣ်န့ၣ် တဲဘၣ်န့ၢ်ဝဲဒၣ်ဖါတၢ်ယၢၤန့ၣ်, ဖါတၢ်ယၢၤဧၢ, နအိၣ်ဒီးစီၤပၤဖိမုၣ်အံၤပှဲၤထီၣ် 7 နံၤလံနီၤ. ဒီး 7 နံၤတနံၤလၢ 7 နၤတနၤအံၤန့ၣ် တၢ်ကဟဲမၤသံနၤလီၤ. ဂုၢ်ပယိၤဖးဒိၣ်ဖးပှၢ်တဘိန့ၣ် ကဟဲမၤသံနၤလီၤ. အဃိသတးန့ၣ်န့ၣ်နီၤ, 7 နၤတနၤလၢတၢ်တနၤညါဒုး နကဘၣ်အိၣ်ဒီးတၢ်ပလီၢ်ပဒီလီၤ. ဒီးဖဲန့ၣ်ဘျီဒီးတုၤလၢစီၤဝၣ်ဃးတဘ့ၣ်န့ၣ် ဟဲတဲဘၣ်ဖါတၢ်ယၢၤယါန့ၣ်ဝံၤလီၤဒီး အဝဲက့ၤယူၤက့ၤ. ဒီးဖဲန့ၣ်ဘျီန့ၣ် ဖါတၢ်ယၢၤန့ၣ်သ့ၣ်ညါဝဲလံနီၤ တၢ်ကမၤသးဒီးန့ၣ်. ဒီးဖဲညါန့ၣ်ဘျီဒီးလၢ 7 နၤတနၤလီၤန့ၣ်န့ၣ်နီၤ အဝဲက့ၤဝဲဒၣ်လၢအလီၢ်မံန့ၣ် အိၣ်ဝဲဒၣ်လၢဖးဖီမုၢ်တကွၢ်မုၢ်လီၤဒီးတၢ်တဝီညါဒီး ဖါတၢ်ယၢၤန့ၣ်ပာ်လီၤသးလၢ လၢစီၤပၤဖိမုၣ်မ့ၢ်ကမံကမၣ်ဘၣ်သးတထံၣ်ဃီန့ၣ် အဝဲကပာ်လီၤဝဲဒၣ်တကွံဖိလၢစီၤပၤဖိမုၣ်ကပၤလီၤ ကဘိၣ်ဘၢဝဲဒၣ်ဒီးယၣ်ဒ်သိးလီၤဂာ်ဒီးပှၤကညီလၢမံလၢစီၤပၤဖိမုၣ်ကပၤန့ၣ်. ဒီးဖဲန့ၣ်ဘျီန့ၣ်ဧါနီၤ တုၤလၢမုၢ်နၤယီၤထီၣ်တချုးဖးဖီမုၢ်ဘူးလီၤကဘၣ်ဘျီန့ၣ် ဖါတၢ်ယၢၤန့ၣ် အဝဲပာ်လီၤဝဲဒၣ်တကွံဖိလၢစီၤပၤဖိမုၣ်ကပၤလီၤဒီးဘိၣ်ဘၢလီၤဝဲဒၣ်ဒ်သိးယၣ်န့ၣ် အဖျါလီၤဂာ်ဒ်သိးဝဲဒၣ်လၢပှၤကညီတဂၤဘိၣ်ဘၢအသးဒီးယၣ်မံဝဲဒၣ်လၢစီၤပၤဖိမုၣ်ကပၤ ဒီးမ့မ့ၢ်လၢစီၤပၤဖိမုၣ်အီၤန့ၣ် တနီၣ်သူၣ်နီၣ်သးဘၣ်နီၤ ဖါတၢ်ယၢၤဘိၣ်လီၤဝဲဒၣ်ဒီးတကွံဖိတဖုလၢအမံကပၤလီၤန့ၣ်ဒီး ဖဲန့ၣ်ဘျီန့ၣ် တုၤလၢဖါတၢ်ယၢၤဘိၣ်လီၤဝံၤလီၤဒီးပာ်ဝဲဒၣ်ဖဲစီၤပၤဖိမုၣ်လီၢ်မံခိၣ်ကပၤန့ၣ်ဃဲနီၤ ဖဲအမံလီၢ်ကပၤန့ၣ်. ဒီးဖဲန့ၣ်ဘျီဒီးဖါတၢ်ယၢၤန့ၣ် ကၠီၤလီၤဝဲဒၣ်ဒီးအဒီဖးထီတဘ့ၣ်နီၤနီၤ. အဝဲကၠီၤလီၤဝဲဒၣ်ဒီးအဒီဖးထီတဘ့ၣ်ဒီးလၢမုၢ်နၤယီၤန့ၣ် အဝဲကြ့လီၤဝဲဒၣ်အဒီတဘ့ၣ်န့ၣ် ကနၣ်န့ၣ်အ့ၣ်ဖှဲၣ်နီၤ. ကြ့လီၤဝဲဒၣ်ဒီးအဒီတဘ့ၣ်န့ၣ် ကနၣ်အ့ၣ်ဖှဲၣ်လီၤဒီး အဝဲအိၣ်ခူသူၣ်ဝဲဒၣ်လၢလီၢ်မံကပၤန့ၣ် ကွၢ်ကၠူၣ်ဟုၣ်ဝဲဒၣ်မ့ၢ်ဂုၢ်ပယိၤဖးတဘိန့ၣ် ကဟဲပၢလီၤလီၤက့ၤလဲၣ်နီၤ. ဒီးအဝဲအိၣ်အိၣ်အိၣ်ဝဲဒၣ်လၢဖးဖီမုၢ်တကွၢ်မုၢ်ဘျီန့ၣ်န့ၣ်နီၤ ဂုၢ်ပယိၤဖးတဘိန့ၣ်ဟဲဒီးလံနီၤ. ပယိၤဖါတဘိန့ၣ် ဟဲထီၣ်ဘျီန့ၣ် ဒွးဝဲဒၣ်လၢ ကဟဲမံဃုာ်ဝဲဒၣ်ဒီးစီၤပၤဖိမုၣ်ဒီးနၤ. ဒီးဂုၢ်ပယိၤဖါန့ၣ် တုၤလၢဝဲဟဲဒၣ် ဟဲနုာ်လီၤဝဲဒၣ်လၢစီၤပၤဖိမုၣ်လီၢ်မံလီၤန့ၣ် ကွၢ်ဝဲဒၣ်လၢစီၤပၤဖိမုၣ်အကပၤန့ၣ် ထံၣ်ဝဲဒၣ်ဒီး ပကတဲ တၢ်ဘိၣ်ဘၢသးဒီး တၢ်ကံးညာ်တကိၣ်လိၣ်ဖးထီလီၤဂာ်ဒ်သိးပှၤကညီဘျီဒီး ဂုၢ်ပယိၤဖါတဘိန့ၣ် ဆိကမိၣ်ဝဲဒၣ်လၢတၢ်တခါဒီးကဘၣ်မ့ၢ်ပှၤခူပှၤကညီလီၤနၤ. ဒီးဖဲန့ၣ်ဘျီဒီး ဂုၢ်ပယိၤဖါတဘိန့ၣ် ဟဲဝၢ်လီၤလီၤန့ၣ် ပှံလီၤဒၣ်ပှဲၤဒီးတၢ်သူၣ်ဒိၣ်သးဖျိးလီၤလၢ ဆိကမိၣ်လီၤဝဲဒၣ်လၢသးပူၤ မ့ၢ်နၤတဂၤဒုး တဘျုးနံၤတဘျုးသီလံနတက့ၤဒံးဘၣ် ယကအီၣ်သံက့ၤနၤလီၤနီၤ. ဆိကမိၣ်ဝဲဒၣ် တကွံဖူတဖုန့ၣ်လၢဖါတယၢၤနီၤ. ဒီးဂုၢ်ပယိၤဖါတဘိန့ၣ် ဆိကမိၣ်ဝဲဒၣ်တကွံဖူတဖုန့ၣ်လၢဖါတယၢၤလီၤဒီး လၢအဝဲဟဲဘူးလီၤဝဲဒၣ်စီၤပၤဖိမုၣ်ကပၤလီၤန့ၣ် အဝဲကျးဝဲဒၣ် တကွံဖူတဖုလၢဖါတယၢၤဘိၣ်လီၤဒီးယၣ်န့ၣ် လၢကျးဝဲဒၣ်တထံၣ်ဃီန့ၣ်ဒီး အမဲာ်န့ၣ်ကဲဘုးဝဲဒၣ်ဒီးယၣ်ဒီးတကွံဖုလီၤဒီး အဝဲဂဲၤပျုၢ်နၤလီၤ. လၢအဝဲဂဲၤပျုၢ်တထံၣ်ဃီန့ၣ် ဖါတယၢၤန့ၣ် ဟဲက့ၤဝဲနုာ်လီၤလၢ လီၢ်မံဒၢးလီၤဒီး အဝဲထုးလီၤဝဲဒၣ်ဒီဖးထီအ့ၣ်အ့ၣ်တဘ့ၣ်လီၤန့ၣ်နီၤ အဝဲကျီၣ်တဲာ်က့ၤဝဲဒၣ်ဂုၢ်ပယိၤဖါတဘိန့ၣ် ခိၣ်သၣ်ဃံတိၤဖြၣ်နၤလီၤ. ဒီးတုၤလၢဖါတယၢၤန့ၣ် အဝဲကျီၣ်သံက့ၤဝဲဒၣ်ဂုၢ်ပယိၤဖါတဘိန့ၣ် ခိၣ်သၣ်ဃံတိၤလီၤဒီး စီၤပၤဖိမုၣ်န့ၣ်နီၣ်လီၤသးနၤနီၤ. ဒီးစီၤပၤဖိမုၣ်န့ၣ် အဝဲနီၣ်သးဘျီဒီး ကိးပသူကိးပျီလီၤန့ၣ်နီၤ ကွၢ်လီၤဝဲဒၣ်ထံၣ်ဝဲဒၣ်လၢဂုၢ်ပယိၤဖါတဘိန့ၣ် အတၢ်သံလီၤဒီး အဝဲဒီးဟီၣ်ဒီးယၢၤ အဝဲပှံလီၤဝဲဒၣ်ဖါတယၢၤနၤနီၤ. အဝဲပှံလီၤဝဲဒၣ်ဖါတယၢၤလီၤဒ်န့ၣ်နီၤ အဝဲတဲန့ၢ်ဖါတယၢၤန့ၣ်, ဖါတယၢၤ နၤအံၤ နမၤသံက့ၤယဝၤ ယပှံလီၤနၤလံ ယသးတဂ့ၤနၤလၢၤဘၣ်နီၤ. ဖဲန့ၣ်ဘျီန့ၣ် စီၤပၤဖိမုၣ်န့ၣ် အဝဲပှံလီၤတၢ်နၤနီၤ. ဒီးစီၤပၤဖိမုၣ်န့ၣ် အဝဲပှံလီၤတၢ်ဘျီဒ်န့ၣ်န့ၣ် ဖဲန့ၣ်ဘျီဒီးမၤတဘၣ်လၢၤဘၣ်နၤနီၤ အဝဲဒီးဟီၣ်ဒီးယၢၤလီၤဒီးဖါတယၢၤခီန့ၣ် တဲဘၣ်န့ၢ်ဝဲဒၣ်စီၤပၤဖိမုၣ်န့ၣ်, နၤအံၤလၢနဃိလီၤ. လၢနၤဒီးနဝၤတဂ့ၤတဝါပယိၤဖါတဘိအဃိန့ၣ် ပှၤပိာ်ခွါဘၣ်သံတဘျုးဂၤလံ. အခဲဒုးပသ့ၣ်ညါက့ၤတၢ်မ့ၢ်တၢ်တီလံနီၤ, ပှၤသံန့ၣ်လၢမနုၤဃိလဲၣ်, ခီဖျိလၢနဝၤပယိၤဖါတဘိအဃိလီၤ. ဒီးဖဲန့ၣ်ဘျီဒုးန့ၣ်ဒီးဖါတယၢၤန့ၣ်နီၤ အဝဲတဲဘၣ်စီၤပၤဖိမုၣ်ကၢ်န့ၣ်ဝံၤဘျီဒုးန့ၣ်ဒီး မ့မ့ၢ်လၢထံဖိကီၢ်ဖိသ့ၣ်တဖၣ်န့ၣ်န့ၣ်နီၤ, ဖဲန့ၣ်ဒီးတသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤနီတမံၤဘၣ်လၢဖါတယၢၤကျီသံက့ၤဝဲဒၣ်စီၤပၤဖိမုၣ်အဝၤပယိၤဖါတဘိန့ၣ်. ဒီးဖဲန့ၣ်ဘျီဒီးဖါတယၢၤန့ၣ် တုၤလၢကျီသံဝဲဒၣ်ပယိၤဖါတဘိန့ၣ်ဝံၤလီၤဒီး အဝဲကိးဖှိၣ်ဝဲဒၣ်ပှၤသုးမုၢ်သံၣ်ဘိသ့ၣ်တဖၣ်န့ၣ်ဘျီန့ၣ် တဲလီၤဝဲဒၣ်, အခဲအံၤန့ၣ်နီၤ, စးထီၣ်တနံၤဒီးဆူညါအံၤန့ၣ် ပထံပကီၢ်ကအိၣ်ဘၣ်က့ၤဒီးတၢ်မုာ်တၢ်ခုၣ်လီၤ. ပှၤလၢကထီၣ်က့ၤစီၤပၤလီၤတိၢ်လီၤဆီန့ၣ် မ့ၢ်ဒၣ်ယၤလီၤ. ဘၣ်မနုၤဃိလၢပှၤဟဲအဲၣ်လီၤသးဒီးစီၤပၤဖိမုၣ်န့ၣ် ဘၣ်လီၤမၢ်တဂၤဝံၤတဂၤန့ၣ် နသုသ့ၣ်ညါဧါ. အခဲအံၤန့ၣ် ဝါ, ဖါတယၢၤန့ၣ် ဟဲတူၢ်လီၤဝဲဒၣ်ဒီးဂုၢ်ပယိၤဖါတဘိလၢအခိၣ်သၣ်ဃံကဲဒၣ်ပှၤကညီန့ၣ်, သုကွၢ်, ပှၤဝဲန့ၣ်တမ့ၢ်ပှၤဂ့ၤပှၤဝါဘၣ်, အဟဲမံဃုာ်ဒီးယမါတဘျုးနံၤတဘျုးသီလံ, ယခိးကွၢ်ဃဲဃဲလီၤ. အဝဲန့ၣ်န့ၣ်ကဲဝဲဒၣ်ဂုၢ်ပယိၤဖါလၢအၢတဘိလိၣ်လိာ်သးလၢပှၤကညီဒီး ဟဲအိၣ်ဃုာ်ဒီးပကစၢ်စီၤပၤဖိမုၣ်, ဟဲအိၣ်ဃုာ်ဝဲဘျီန့ၣ်နီၤ, ပှၤတဂၤဂၤလၢ်လၢ်လၢမ့ၢ်ဟဲမံဒီးကစီၤပၤအဖိမုၣ်လၢမုၢ်နၤယီၤန့ၣ်, အဝဲန့ၣ်ဟဲပၢၢ်လီၤန့ၣ် အဝဲအီၣ်သံက့ၤဝဲဒၣ်ပှၤပိာ်ခွါခဲလၢာ်လီၤ. လၢအဝဲဃိန့ၣ်န့ၣ်နီၤ စီၤပၤဖိမုၣ်အဝၤန့ၣ် တအိၣ်ဘၣ်သးသမူထီထီနီတဂၤဘၣ်. ခဲန့ၣ် ပသ့ၣ်ညါက့ၤတၢ်မ့ၢ်တၢ်တီလံနီၤ. ဒီးဖဲန့ၣ်ဘျီဒီးကစီၤပၤအခ့အပှၤပျဲၢ်ဘီၣ်ဒီးကစီၤပၤန့ၣ် တုၤလၢသ့ၣ်ညါက့ၤဝဲဒၣ်လၢ အဖိမုၣ်န့ၣ်အဲၣ်လိာ်သးဒီးဂုၢ်ပယိၤဖါလၢအၢတဘိလီၤန့ၣ်ဧါနီၤ, အဝဲသ့ၣ်န့ၣ်လီၤကမၢလီၤကမၣ်နၤ. တၢ်ဃိလဲၣ်နီၤ, ပှၤပိာ်ခွါတဂၤဂၤဒီးဟဲအဲၣ်ဒီးစီၤပၤဖိမုၣ်ဒီးလီၤမုၢ်လီၤမၢ်, ခံဂၤဂၤဒီးလီၤမုၢ်လီၤမၢ်, တၢ်ဂ့ၢ်န့ၣ်နီၤ ဂုၢ်ပယိၤဖါတဘိဟဲအီၣ်သံက့ၤဝဲဒၣ်ပှၤပိာ်ခွါတကျါန့ၣ် ဒီးဖဲန့ၣ်ဘျီဒီးမ့မ့ၢ်လၢစီၤပၤဖိမုၣ်န့ၣ် အဝဲသးတမုာ်ဘၣ်နီၤ, အဝဲအဲၣ်ဘၣ်ဝဲဒၣ်ဒီးဂုၢ်ပယိၤဖါလၢအၢတဘိန့ၣ်ဘျီဒီး အဝဲကိးဝဲဒၣ် မိၤဆိလၢအဘျၣ်ဒၣ်သ့န့ၣ်နီၤ, အဝဲလဲၤကိးန့ၢ်ဝဲဒၣ်မိၤဆိလၢအဘျၣ်ဒၣ်သ့ကတၢၢ်န့ၣ်န့ၣ်, မၢဝဲဒၣ်အတၢ်ဟဲဘျၣ်န့ၢ်ဝဲဒၣ်ဂုၢ်ပယိၤတဘိန့ၣ်အဘ့ၣ်နၤနီၤ. မၢအတၢ်ဟဲဘျၣ်န့ၢ်ဝဲဒၣ်ဂုၢ်ပယိၤဘိန့ၣ်အဘ့ၣ်လီၤန့ၣ် မၢအတၢ်ဆးကဲထီၣ်န့ၢ်အီၤလၢယၣ်တဘ့ၣ်ဒီးခိၣ်တခၢၣ်တဖျၢၣ်နၤ, ဝဲဒွးဝဲဒၣ်လၢဂုၢ်ပယိၤဖါတဘိအံၤမ့ၢ်သံဝံၤအလီၢ်ခံနာ်က့ၤသ့ၣ်န့ၣ်နီၤ ကပာ်ဝဲဒၣ်တၢ်သ့ၣ်နီၣ်လၢအဝၤအဘ့ၣ်အကုနၤ. ဒီးမ့မ့ၢ်လၢဖါတယၢၤဒီး တတဲအါတဲစှၤတၢ်ဘၣ်နီၤ, ကွၢ်လၢစီၤပၤဖိမုၣ်ကမၢတမံၤမံၤ, နာ်က့ဟီဒီး ဂုၢ်ပယိၤဖါတဘိသံလံဒီး ဖါတယၢၤန့ၣ် ဒွးဝဲဒၣ်လၢထံတဘ့ၣ်ကီၢ်တဘ့ၣ်ကအိၣ်ဘၣ်က့ၤလၢတၢ်မုာ်တၢ်ခုၣ်လီၤမး ဖါတယၢၤကဘၣ်ကဲထီၣ်က့ၤစီၤပၤလီၤ. ဒီးမ့မ့ၢ်လၢကစီၤပၤဟီဒီးတဲဘၣ်န့ၢ်ဝဲဒၣ် အဖိမုၣ်န့ၣ်, ဖိမုၣ်ဧၢ, ပၢ်တဆိကမိၣ်လၢ နကမၤနသးဒ်အံၤနီတဘျီဘၣ်. ပၢ်တဆိကမိၣ်လၢနကအဲၣ် ဂုၢ်ပယိၤဖါလၢတၢ်အၢတၢ်သီတၢ်ဝံတၢ်နါယၤနီတဘျီဘၣ်. ခဲဒုးပၢ်သ့ၣ်ညါက့ၤလံ. ပၢ်ဖျီနၤဒီးပှၤပိာ်ခွါတဂၤဝံၤတဂၤ တဂၤဝံၤတဂၤဒီး ပှၤသံပှၤလီၤမၢ်န့ၣ်လၢဂုၢ်ပယိၤဖါတဘိအဃိလီၤ. ခဲဒုးပၢ်သ့ၣ်ညါက့ၤတၢ်မ့ၢ်တၢ်တီလံဒီးပၢ်သးမုာ်လီၤ. ပာ်နၤလၢမုၢ်တနံၤဒီးခါဆူညါဒီး နဝၤဖးတယၤတဂၤ ကကဲလီၤဘၣ်က့ၤကၠီၤလိၣ်ကၠီၤပၤလၢအထူအယိာ်လၢကကဲလီၤဘၣ်ကၠီၤပၤလၢ တၢ်ဆၢကတီၢ်အနံၣ်အါလါအါကပၢထံပၢကီၢ်လၢပာ်လီၢ်လီၤ. ခဲဒုးပာ်သးခုလံ. နာ်သက့အီၤဒီး မ့မ့ၢ်လၢကၠီၤပၤဖိမုၣ်န့ၣ် သူၣ်တခုသးတခုဘၣ်နီၤ. ဒီးကၠီၤပၤဖိမုၣ်န့ၣ် တုၤလၢမၢလီၤဝဲဒၣ်မိၤဆိသ့ၣ်တဖၣ်န့ၣ် ဟဲဘျၣ်န့ၢ်ဝဲဒၣ် အဝၤပယိၤဖးတဘိန့ၣ် အဘ့ၣ်လီၤန့ၣ်နီၤ. တုၤလၢပှၤဘျၣ်ဝံၤလီၤဒီး ပှၤဆးကဲလီၤန့ၢ်က့ၤအီၤလၢခိၣ်တခၢၣ်နီၤ. ပှၤဘျၣ်န့ၢ်က့ၤထဲအဘ့ၣ်လီၤ. ပှၤဆးကဲလီၤန့ၢ်က့ၤအီၤလၢခိၣ်တခၢၣ်မနုၤမတၤဝံၤလီၤဒီး အဘ့ၣ်လၢအိၣ်တီၢ်ဂၤပၢ်န့ၣ် ဝၤဆးလီၤန့ၢ်ဝဲလၢယၢ်ဖးဒိၣ်တဘ့ၣ် ဒီးလၢအဃံအိၣ်တီၢ်အကျါတဘိန့ၣ်န့ၣ်နီၤ, ကၠီၤပၤဖိမုၣ်န့ၣ် ဟံးလီၤန့ၢ်ဝဲဒၣ်ဂုၢ်ပယိၤဖးတဘိန့ၣ် အဃံတဘိလီၤဒီး အဝဲဆိးလီၤဝဲဒၣ်လၢအခိၣ်သၣ်ဃံဆူၣ်လိၤန့ၣ်, အဆိးလီၤဝဲဒၣ်လၢအခိၣ်သၣ်ဃံဆူၣ်လိၤဘျီဒုန့ၣ်န့ၣ်နီၤ, အဝဲဒွးဝဲဒၣ်လၢ မုၢ်ကအိၣ်တနံၤန့ၣ် မ့ၢ်အကကူၣ်သံက့ၤဝဲဒၣ်ဖးတယၤဧါ, မ့တမ့ၢ်ဘၣ်ခီဒုန့ၣ်ဒီး ကမၤသံလီၤက့ၤကစၢ်သးခီဒုန့ၣ် ပတသ့ၣ်ညါဘၣ်နီၤ. ဒီးဖဲန့ၣ်ဘျီဒုန့ၣ်ဒီး ပကတဲ ကၠီၤပၤဖိမုၣ်န့ၣ် တုၤလၢပှၤဆးန့ၢ်အီၤ ခိၣ်တခၢၣ်လၢအဝၤ ဂုၢ်ပယိၤဖးတဘိန့ၣ် အဘ့ၣ်ဒီးယၣ်တဘ့ၣ်ဝံၤလီၤန့ၣ်နီၤ, အဝဲက့ၤပာ်ဝဲဒၣ်လၢအလီၢ်မံခိၣ်န့ၣ်, ဒီးအဝဲက့ၤပာ်ဝဲဒၣ်လၢအလီၢ်မံခိၣ်ဘျီဒီး ဖဲန့ၣ်န့ၣ်နီၤ အဝဲက့ၤလုးလီၤဝဲဒၣ် အဝၤအဘ့ၣ်ဒီးတခၢၣ်ဝဲဒၣ်ခိၣ်တခၢၣ်လၢအဝၤအဘ့ၣ်န့ၣ်, မ့မ့ၢ်လၢဖးတယၤန့ၣ်ဒီး မံဝဲဒၣ်လၢကၠီၤပၤဖိမုၣ်ကပၤန့ၣ်, ဒီးအဝဲမံဝဲဒၣ်လၢကၠီၤပၤဖိမုၣ်ကပၤဒီး စးထီၣ်ဖဲန့ၣ်ဘျီန့ၣ်နီၤ အဝဲအိၣ်ဃုာ်ဝဲဒၣ်ဒီးကၠီၤပၤဖိမုၣ်နၤ နာ်သက့ခီဒုန့ၣ်ဒီး အဝဲအိၣ်ဃုာ်ဝဲဒၣ်နာ်က့သ့ၣ်န့ၣ်နီၤ, အဝဲသူၣ်တဖှံသးတညီဘၣ်. ခီဖျိလၢကၠီၤပၤဖိမုၣ်န့ၣ် အဝဲမံဃုာ်ဝဲဒၣ်ဒီးဂုၢ်ပယိၤဖးတဘိန့ၣ်လံအဃိသတးဒီး ဖးတယၤန့ၣ်ပာ်လီၤသးလၢ မံဃုာ်ဒီးကၠီၤပၤဖိမုၣ်နာ်က့သ့ၣ်န့ၣ် ကၠီၤပၤဖိမုၣ်ဝဲဒီး တဘၣ်အိၣ်မူယံာ်ယံာ်ဘၣ်. ဘၣ်မနုၤဃိလဲၣ် သ့ၣ်ညါဝဲဒၣ်လၢကၠီၤပၤဖိမုၣ်န့ၣ် ကကူၣ်သံအီၤလီၤ. ကၠီၤပၤဖိမုၣ်မ့ၢ်ကူၣ်သံအီၤဒီး ဖးတယၤနာ်က့သ့ၣ် ကကူၣ်သံဒၣ်ကၠီၤပၤဖိမုၣ်က့လီၤနီၤ. ဘၣ်ဆၣ်သနာ်က့သ့ၣ်န့ၣ်နီၤ, မ့မ့ၢ်လၢဖးတယၤအမိၢ်ပၢ်န့ၣ် အိၣ်တီၢ်က့ၤလၢဟံၣ်န့ၣ် တစှၤနံၤစှၤသီလံဘၣ်. မ့ၢ်အဖိခွါတဂၤလဲၤဃုမၤလိတၢ်လဲၤတုၤက့ၤတုၤဖဲလဲၣ် တသ့ၣ်ညါလၢၤဘၣ်. ဒီးဖဲန့ၣ်ဘျီဒုန့ၣ်ဒီး ဖးတယၤအမိၢ်ပၢ်န့ၣ် အိၣ်ခိးဝဲဒၣ်အဖိန့ၣ် တနံၤနံၤတသီသီ ဖးတယၤတဂၤဒီး တနၢ်ဟူအပရၢပစၢၢ်လၢ မ့ၢ်လဲၤမၤလိတၢ်လဲၤတုၤက့ၤတုၤဖဲလဲၣ် တသ့ၣ်ညါလၢၤဘၣ်နၤ. ဒီးဖဲန့ၣ်ဘျီဒီး ဖးတယၤအမိၢ်ပၢ်န့ၣ်န့ၣ် အိၣ်အိၣ်ဘျီဒုတဲဘၣ်လိာ်သး, တၢ်အံၤ ပဖိခွါတဂၤမ့ၢ်လဲၤမၤလိတၢ်လဲၤတုၤက့ၤတုၤဖဲလဲၣ်နီၤ. ဘၣ်ဒီးဒုး ပကဘၣ်လဲၤဟးလူၤဃုက့ၤပရၢပစၢၢ်ယ့လီၤ. ပတနၢ်ဟူပရၢနီတမံၤဘၣ် တၢ်ဆၢကတီၢ်ဒီးထီၣ်ဘးန့ၣ် တနံၣ်ဘျဲၣ်ခံနံၣ်လံ, တဟဲက့ၤတုၤလၢဟံၣ်လၢဃီ. အဃိန့ၣ် ပကလဲၤဝၢ်လီၤဃုဝဲပဖိခွါတဂၤဒ် ပကလဲၤစးပၠးဝဲပရၢပစၢၢ်ဒ်. ဒီးဖဲန့ၣ်ဘျီဒုန့ၣ်ဒီး ဖးတယၤအမိၢ်အပၢ်န့ၣ်န့ၣ်နီၤ, လဲၤဝဲဒၣ်လၢတၢ်လီၢ်တီၤဟးလူၤဃုက့ၤဝဲဒၣ်အဖိခွါန့ၣ်, အသုသ့ၣ်လဲၤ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 တၢ်န့ၣ်န့ၣ် လဲၤတုၤဝဲဒၣ်လၢပှၢ်ဖးဒိၣ်တတီၤလၢချၢၣ်ဖးဒိၣ်တထူၣ်ခီၣ်ထံးန့ၣ်, လဲၤတုၤဝဲဒၣ်လၢချၢၣ်ဖးဒိၣ်တထူၣ်ခီၣ်ထံးဘျီဒီး အသုသ့ၣ်ဆ့ၣ်နီၤအိၣ်ဘှံး, ဒီးဖဲလၢအသုသ့ၣ်ဆ့ၣ်နီၤအိၣ်ဘှံးအဆၢကတီၢ်န့ၣ်န့ၣ်နီၤ ပကတဲ တၢ်ဝံတၢ်နါမုၣ်လၢအသးဂ့ၤအိၣ်ဝဲဒၣ်ခံဂၤအိၣ်လၢပှၢ်ဖးဒိၣ်တဘ့ၣ်အပူၤနၤ. တၢ်ဝံတၢ်နါမုၣ်ခံဂၤန့ၣ်နီၤ အိၣ်ဝဲဒၣ်လၢပှၢ်ဖးဒိၣ်တဘ့ၣ်အပူၤဘျီဒီး ထံၣ်ဝဲဒၣ်လၢဖးတယၤအမိၢ်ပၢ်န့ၣ် ဟးလူၤဃုစးပရၢက့ၤဝဲဒၣ်ဖးတယၤပရၢပစၢၢ်လီၤဒီး တၢ်ဝံတၢ်နါမုၣ်ခံဂၤန့ၣ် အဝဲသ့ၣ်လိၣ်အသးလၢမုၢ်ဃံလၤလီၤဒီး ဟဲဝဲဒၣ်လၢဖးတယၤအမိၢ်ပၢ်အိၣ်န့ၣ် ဟဲဝဲဒၣ်လၢဖးတယၤအမိၢ်ပၢ်အိၣ်လီၤဒီး ဟဲစးဝဲဒၣ်ဖးတယၤအမိၢ်ပၢ်န့ၣ်, မုၢ်ဂၤဖါတံၢ်ဧၢ, နသုကလဲၤတုၤဖဲလဲၣ် နသုတၢ်အံၤ, ပကွၢ်လီၤဂာ်လၢနသုဟးလူၤဃုတၢ်တမံၤမံၤနၤ. ဒီးဖးတယၤအမိၢ်ပၢ်ဟီဒီးတဲဘၣ်န့ၢ်ဝဲဒၣ်တၢ်ဝံတၢ်နါမုၣ်ခံဂၤန့ၣ်နီၤ, ဖိဒိၣ်မုၣ်ဧၢ, ခဲကနံၣ်ပဟးလူၤဃုက့ၤပဖိခွါပရၢပစၢၢ်လီၤ. မ့ၢ်ပဖိခွါပရၢပစၢၢ်န့ၣ် လဲၤတုၤက့ၤတုၤဖဲလဲၣ် ပတသ့ၣ်ညါလၢၤဘၣ် ခဲကနံၣ်န့ၣ်နီၤ ပဟးလူၤဃုက့ၤပဖိခွါနီၤ. ဒီးဖဲန့ၣ်ဘျီဒုန့ၣ်ဒီး တၢ်ဝံတၢ်နါမုၣ်ခံဂၤန့ၣ် စးဝဲဒၣ်ဖးတယၤအမိၢ်ပၢ်န့ၣ်, မုၢ်ဂၤဖါတံၢ်ဧၢ, နသုဟးလူၤဃုက့ၤနသုဖိခွါန့ၣ်မ့ၢ်လံ. နသုဖိခွါန့ၣ် အမံၤဒ်လဲၣ်နီၤ, အအိၣ်တၢ်လီၢ်တၢ်ကျဲဖဲလဲၣ်န့ၣ် နတဲပၠးဘၣ်ဝဲသၢ, နမ့ၢ်ကိးပၠးဝဲအမံၤဒီး ဘၣ်သ့ၣ်သ့ၣ်ပကသ့ၣ်ညါက့ၤဧါ. ဒီးဖးတယၤအမိၢ်ပၢ်အီၤဒီးတဲဘၣ်န့ၢ်ဝဲဒၣ်တၢ်ဝံတၢ်နါမုၣ်ခံဂၤန့ၣ်နီၤ, ခဲကနံၣ်န့ၣ် ပဟးလူၤဃုပဖိခွါန့ၣ် ပဖိခွါန့ၣ် ပကိးန့ၢ်မံၤလၢဖးတယၤမးနီၤ, မ့ၢ်လဲၤတုၤက့ၤတုၤဖဲလဲၣ်တသ့ၣ်ညါလၢၤဘၣ်. ဟးမၤလိတၢ်ဒုးန့ၣ်တနံၣ်ဘျဲၣ်ခံနံၣ်လံ ပတနၢ်ဟူပရၢပစၢၢ်လၢၤဘၣ်အဃိသတးဒီး ခဲန့ၣ်ပဟးလူၤဃုက့ၤအီၤ. နာ်သက့ခီန့ၣ်ဒီး ပနၢ်ဟူခီန့ၣ် ပှၤတဲလၢအလဲၤမၤလိတၢ်ဝံၤန့ၣ် ဟဲက့ၤဒီး မ့ၢ်လဲၤကဲဝဲဒၣ်ကစီၤပၤလၢတၢ်လီၢ်တတီၤ မ့ၢ်လဲၤထီၣ်ဖိန့ၢ်မါဒီးကစီၤပၤအဖိမုၣ်အဃိန့ၣ် ခဲန့ၣ်န့ၣ် ပဟးလူၤဃုက့ၤအီၤလီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ တၢ်ဝံတၢ်နါမုၣ်ခံဂၤဒီးတဲဘၣ်န့ၢ်ဝဲဒၣ်ဖးတယၤအမိၢ်ပၢ်န့ၣ်, မုၢ်ဂၤဖါတံၢ်ဧၢ, မ့ၢ်ဘၣ်ဃးလၢနဖိခွါအဂ့ၢ်အကျိၤန့ၣ် တဘၣ်လိၣ်ဘၣ်ယိၣ်တၢ်နီတမံၤတဂ့ၤ. အိၣ်ခိးဝဲဖဲသ့ၣ်ဖးဒိၣ်တထူၣ်အခီၣ်ထံး ဖဲချၢၣ်တထူၣ်အခီၣ်ထံး, ပကလဲၤဃုစးန့ၢ်နၤနဖိခွါအဂ့ၢ်အကျိၤနီၤ. ပမ့ၢ်ထံၣ်သ့ၣ်ညါနဖိခွါအဂ့ၢ်အကျိၤပရၢပစၢၢ်တဘျီန့ၣ် ပကဟဲက့ၤတဲပၠးဘၣ်နၤနီၤ. ဒီးတုၤလၢဖဲန့ၣ်ဘျီဒီး ဖါတယၢၤအမိၢ်ပၢ်ဒီးတဲဘၣ်န့ၢ်ဝဲဒၣ်တၢ်ဝံတၢ်နါမုၣ်ခံဂၤန့ၣ်, အ့ ဖိဒိၣ်မုၣ်သ့ၣ်ဧၢ, တၢ်ဘျုးဒိၣ်မးလီၤ. လၢနသုမ့ၢ်လဲၤဃုစးန့ၢ်ဝဲပဖိခွါဖါတယၢၤပရၢပစၢၢ်ဒီး ဝဲဒၣ်ပဟးလူၤဃုစးဘၣ်ညါ, သဝီတဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်န့ၣ် ပတနၢ်ဟူအဂ့ၢ်အကျိၤလီၤတံၢ်လီၤဆဲးနီတခါဘၣ်. ပှၤတဲဝဲခီဒုဒီးလၢအိၣ်လၢစီၤပၤအနူၢ်ကၠီကၠါအံၤကၠါဘၣ်လီၤ. တၢ်မ့ၢ်ခီဒီးစီၤပၤအနူၢ်ကၠီန့ၣ် မ့ၢ်အိၣ်လိၤကျဲဖဲလဲၣ်ပတသ့ၣ်ညါဘၣ်. ဖိဒိၣ်မုၣ်မ့ၢ်လဲၤဃုစးန့ၢ်ဝဲပဖိခွါဖါတယၢၤပရၢပစၢၢ်ဒီးတၢ်ဘျုးဖးဒိၣ်လီၤ. ဒီးတၢ်ဝံတၢ်နါမုၣ်ခံဂၤဒီးတဲဘၣ်န့ၢ်ဝဲဒၣ်ဖါတယၢၤအမိၢ်ပၢ်န့ၣ်, တဘၣ်တၢ်နီတမံၤဘၣ်, မုၢ်ဂၤဖါတံၢ် ပကလဲၤဃုစးန့ၢ်နၤဒၣ်ဝဲနီၤ, အိၣ်ခိးဝဲဖဲပကလဲၤခဲကနံၣ်လီၤ. ဒီးဖဲန့ၣ်ဘျီဒီးတၢ်ဝံတၢ်နါမုၣ်ခံဂၤန့ၣ် က့ၤတလၢလီၢ်ခံလီၤန့ၣ် တၢ်ဝံတၢ်နါမုၣ်ခံဂၤန့ၣ် ထိၣ်ကဲလီၤသးလၢကၠီၤဝါဃးခံဘ့ၣ်နၤ. အသုသ့ၣ်လိၣ်လီၤသးလၢကၠီၤဝါဃးခံဘ့ၣ်လီၤဒီး သုသ့ၣ်ယူၤလီၤဝဲဒၣ်လၢမူကပိာ်လီၤလိၤလီၤန့ၣ် လဲၤဝဲဒၣ်လၢကစီၤပၤနူၢ်ကၠီၤလၢဖါတယၢၤအိၣ်တၢ်လီၢ်န့ၣ် နာ်သက့ခီဒုန့ၣ်န့ၣ်နီၤ, မ့မ့ၢ်လၢဖါတယၢၤဒီးကစီၤပၤဖိမုၣ်ခီန့ၣ် တၢ်ဂ့ၢ်တၢ်ကျိၤဒုတဝံဒံးဘၣ်နၤနီၤ. ကစီၤပၤဖိမုၣ်န့ၣ် အဝဲသးတမံဝဲဒၣ်ဖါတယၢၤဘၣ်နၤ, သးတမံဖါတယၢၤဘၣ်လၢ ဖါတယၢၤမၤသံဘၣ်အဝၤပယိၤဖးဘိန့ၣ်အဃိသတးန့ၣ် အဝဲတဲဘၣ်န့ၢ်ဝဲဒၣ်ဖါတယၢၤန့ၣ်, ဖါတယၢၤ, နၤအံၤနတၢ်အိၣ်မူနကဲထီၣ်ပှၤကညီအံၤအခီပညီဒ်လဲၣ်နၤ. အခဲဒု ယကဘၣ်တဲနၤတၢ်တမံၤ, နတဲယၤအခီပညီမ့ၢ်ဘၣ်န့ၣ် ယတမၤသံနၤဘၣ်. နစံးဆၢယၤအခီပညီမ့ၢ်တဘၣ်ဘၣ်ခီဒီး ယကမၤသံက့ၤနၤလီၤ, ဒ်သိးနမၤသံယဝၤအသိးန့ၣ်. ဒီးဖါတယၢၤဒီးတဲဘၣ်န့ၢ်ဝဲဒၣ်စီၤပၤဖိမုၣ်န့ၣ်, ဒီးနတဲသု နဘၣ်သးတဲယၤတၢ်မနုၤလဲၣ်. ဒီးဖဲန့ၣ်ဘျီဒုန့ၣ်ဒီး စီၤပၤဖိမုၣ်ခီန့ၣ်ဒီးတဲဘၣ်န့ၢ်ဝဲဒၣ်ဖါတယၢၤန့ၣ်, ဖါတယၢၤ, တၢ်လၢနၤအံၤန့ၣ် နကဲထီၣ်ပှၤကညီတဂၤလၢနဟဲအိၣ်ဃုာ်ဒီးယၤ နမၤသံက့ၤယဝၤပယိၤဖးန့ၣ်, ပှၤဂုၤဂၤဟဲအိၣ်ပှဲၤန့ၣ် ပှၤမၤသံတန့ၢ်နီတဂၤဘၣ်. လၢနၤတဂၤန့ၣ် ဟဲမၤသံန့ၢ်န့ၣ် နမံၤလၢဖါတယၢၤန့ၣ် နတဲပၠးဝဲယၤအခီပညီထံၣ်, အခီပညီမနုၤလဲၣ်, ဘၣ်မနုၤဃိလၢပှၤဘၣ်ယုၢ်န့ၢ်နမံၤလၢဖါတယၢၤလဲၣ်နီၤ. နဘၣ်တဲပၠးယၤနမံၤဖျၢၣ်န့ၣ် အခီပညီတုၤလၢအဘၣ်. နတဲပၠးယၤမ့ၢ်တဘၣ်ဘၣ်န့ၣ် ယကမၤသံက့ၤနၤဒ်သိးနမၤသံယဝၤအသိးလီၤ. ဝ့ၢ် ဖါတယၢၤခီဒုန့ၣ်ဒီး တၢ်တအိၣ်ဘၣ်ကၠိအိၣ်ဘၣ်ကီၢ်နီၤ. ဖါတယၢၤအခီပညီဒီး မ့ၢ်ကဲယဲၢ်အခီပညီမနုၤလဲၣ်, တၢ်ကဘၣ်တဲပၠးဘၣ်ဒီးစီၤပၤဖိမုၣ်အမံၤလၢ ဖါတယၢၤအခီပညီတဖျၢၣ်အံၤ. ဒီးဖဲန့ၣ်ဘျီဒီးစီၤပၤဖိမုၣ်အီၤန့ၣ် တဲဘၣ်န့ၢ်ဝဲဒၣ်ဖါတယၢၤန့ၣ်, ယကဟ့ၣ်နၤတၢ်ဆၢကတီၢ်နွံသီ, တၢ်ဆၢကတီၢ်နွံသီန့ၣ် နတဲပၠးဘၣ်ယၤနမံၤအခီပညီလၢဖါတယၢၤဖျၢၣ် မ့ၢ်တဘၣ်ဘၣ်န့ၣ် ယကမၤသံက့ၤနၤလီၤ. နကကဲထီၣ်ဘၣ်လၢကစီၤပၤနမံၤအခီပညီဖါတယၢၤတဖျၢၣ်လီၤ, နတဲမ့ၢ်တဘၣ်ဘၣ်ဒီး တန့ၢ်ဘၣ်. ဒီးဖဲန့ၣ်ဘျီဒီးဖါတယၢၤန့ၣ် တုၤလၢအမါစီၤပၤဖိမုၣ်တဲဝဲဒ်န့ၣ်ဘျီဒီး အဝဲနာ်က့ၤသ့ၣ်ပာ်လီၤသးလၢတၢ်တဝီညါ ကဘၣ်လူၤဃုသရၣ်ယဲၢ်လီၤနၤနီၤ. ကဘၣ်လူၤဃုဘၣ်သရၣ်လၢကတဲပၠးဘၣ်အမံၤလၢဖါတယၢၤတဖျၢၣ်အခီပညီထံၣ်ယၤနၤ, မ့ၢ်ဖါတယၢၤဖျၢၣ်အခီပညီဒ်လဲၣ်နီၤ, တသ့ၣ်ညါဝဲဒၣ်အခီပညီ. ဒီးဖဲန့ၣ်ဘျီဒီးဖါတယၢၤန့ၣ် အဝဲဝၢ်လီၤဝဲဒၣ်လၢနူၢ်ပူၤကၠီၤဘျီဒီး မၢပှၤလူၤဃုကိးန့ၢ်ဝဲဒၣ်ဝံဖးဒိၣ်ဝံသရၣ်လၢဒွးတၢ်သ့မုၢ်မုၢ်နီၢ်နီၢ်တဂၤနၤ. ဒီးဖဲန့ၣ်ဘျီဒီးဝံသရၣ်လၢဒွးတၢ်သ့န့ၣ် ဟဲဃီၤဝဲဒၣ်လၢဖါတယၢၤအိၣ်ဘျီဒီး အဝဲတဲဘၣ်န့ၢ်ဝဲဒၣ်ဖါတယၢၤန့ၣ်, ကစၢ်စီၤပၤအမၤဖါတယၢၤဧၢ, မ့ၢ်တၢ်ဂ့ၢ်တၢ်ကျိၤလၢနမၢလီၤပှၤအံၤန့ၣ် ကဲခီပညီမနုၤတမံၤလဲၣ် နတၢ်လိၣ်ဘၣ်န့ၣ်. ဒီးဖါတယၢၤန့ၣ် အဝဲတဲဘၣ်န့ၢ်ဝဲဒၣ်ဝံဖးဒိၣ်လၢဒွးတၢ်သ့န့ၣ်, ဝံဖးဒိၣ်ဧၢ, အခဲအံၤန့ၣ် ယမါကစီၤပၤအဖိမုၣ်န့ၣ် အဝဲသံကွၢ်ယၤနီၤ, အဝဲသံကွၢ်ယၤလၢတၢ်ဂ့ၢ်တၢ်ကျိၤအိၣ်တခါနၤ. အဝဲန့ၣ်န့ၣ် ခီဖျိလၢယမၤသံဘၣ်အဝၤဂုၢ်ပယိၤဖးတဘိန့ၣ် အဝဲသူၣ်တမံသးတမုာ်ယၤဘၣ်. အဂုၢ်ပယိၤဖးတဘိန့ၣ်ခီဒီး အတၢ်မၤသံပှၤကညီတဘျုးဂၤလံ, အပၢ်ဖျီဒီးပှၤကညီတဂၤဂၤဒီးလီၤမၢ်, အဝၤတဂၤဂၤဒီးလီၤမၢ်, ဒီးအဝၤန့ၣ်လီၤမၢ်အဂၤအါထီၣ်အါထီၣ်န့ၣ်ဒီး လၢလီၢ်ခံန့ၣ်န့ၣ် ပှၤသ့ၣ်ညါက့ၤလၢ အဝၤသးပှၢ်လၢအဲၣ်ဝဲဒိၣ်ကတၢၢ်ပယိၤဖးတဘိန့ၣ် ဟဲအီၣ်သံက့ၤဝဲဒၣ်အဝၤလၢအပၢ်ဖျီဒီးသ့ၣ်တဖၣ်န့ၣ်လီၤ. နာ်သက့ခီဒီးယၤခီန့ၣ်န့ၣ် ဖဲလၢယလဲၤအိၣ်ဒီးန့ၣ် ယခိၣ်နူာ်ချ့တစဲးတမှိးယဲဒီး ယကူၣ်သံက့ၤဝဲဒၣ်အဝၤ ဂုၢ်ပယိၤဖးတဘိန့ၣ်န့ၣ်နၤ. ခီၣ်ထံးခါန့ၣ် ယဆိကမိၣ်ယဲ ယလဲၤအိၣ်ဒီးန့ၣ် အဝဲဒၣ် မ့ၢ်အကဲထီၣ်သးကန့ၣ် ဘၣ်မနုၤဃိလၢအဝၤန့ၣ် ဘၣ်သံတဂၤဝံၤတဂၤ လီၤမၢ်တဂၤဝံၤတဂၤ ခဲကနံၣ်ဟီဒီး ယသ့ၣ်ညါက့ၤလံနီၤ. အဝၤလၢအသံသ့ၣ်တဖၣ်န့ၣ် အဝၤဂုၢ်ပယိၤဖးအီၣ်သံက့ၤဒၣ်လီၤ. နာ်သက့ခီဒီး ယမါစီၤပၤဖိမုၣ်န့ၣ် အဝဲသးတမံယၤဘၣ်, အဝဲစံးဝဲဒၣ်ယၤလၢ ယမံၤအခီပညီလၢဖါတယၢၤတဖျၢၣ်န့ၣ် မ့ၢ်အခီပညီမနုၤလဲၣ်န့ၣ်. အဃိန့ၣ် ခဲန့ၣ် ယအဲၣ်ဒိးလၢဝံကဒွးန့ၢ်ယၤတထံၣ် မ့ၢ်ယမံၤဖါတယၢၤတဖျၢၣ်န့ၣ် အခီပညီဒ်လဲၣ်. ယစံးဆၢအီၤမ့ၢ်တဘၣ်ဘၣ်န့ၣ် အကမၢပှၤမၤသံက့ၤယၤလီၤ တဲဝဲဒၣ်. အဃိဒီးဝံဖးဒိၣ်ဒွးန့ၢ်ယၤတထံၣ် ယမံၤဖါတယၢၤတဖျၢၣ်န့ၣ် အခီပညီဒ်လဲၣ်နီၤ. အခီပညီမ့ၢ်ထီၣ်ယၤန့ၣ်ဒီး ယကက့ၤတဲပၠးဘၣ်က့ၤအီၤ. ယၤဒုး ယတမ့ၢ်ပှၤကူၣ်ဘၣ်ကူၣ်သ့, ယတကျၢၤလံၤကျၢၤလဲၢ်ဘၣ်အဃိသတးန့ၣ်ဒီး ယမံၤအခီပညီလၢဖါတယၢၤတဖျၢၣ်န့ၣ် ယတသ့ၣ်ညါဘၣ်နီၤ. ဒီးဖဲန့ၣ်ဘျီဒီးဝံအီၤန့ၣ် တဲဘၣ်န့ၢ်ဝဲဒၣ်ဖါတယၢၤ, နမံၤဖျၢၣ်အခီပညီညီညီဖိလီၤဖါတယၢၤ. ဒ်နမါမ့ၢ်ဝဲဒၣ်ကစီၤပၤဖိမုၣ်အၢလၢနဖီခိၣ်နီၤ, အအၢလၢပှၤဂၤဖီခိၣ်လၢအဝဲဃိန့ၣ် ပှၤဘၣ်သံဒီဒူၣ်ဒီထၢ အသူၣ်တတီသးတတီဒီးအဝၤဘၣ်, အဝဲအဲၣ်ဘၢအဝၤဒီဒူၣ်ဒီထၢ, အဲၣ်ဘၢဃၢဒီးနၤ, ဒီးလၢအဝဲအဲၣ်ဘၢအဝၤသ့ၣ်တဖၣ်အဃိန့ၣ် အဝၤသ့ၣ်တဖၣ်န့ၣ်ဘၣ်သံနီၤ. အဃိသတးန့ၣ်န့ၣ်နီၤ, အကးနၤနမံၤဖါတယၢၤတဖျၢၣ်အခီပညီဒ်လဲၣ်န့ၣ် နတဘၣ်လိၣ်သးဆံးတဂ့ၤ. က့ၤတဲဘၣ်အီၤလၢယမံၤဖါတယၢၤတဖျၢၣ်န့ၣ် အခီပညီလၢ ယစဲးအိၣ်ဃုာ်ဒီးနၤတသ့လၢၤဘၣ်, ယကဘၣ်လီၤဖးဒီးနၤလီၤ. နတဲအီၤဒ်န့ၣ် အဝဲကဘၣ်ပီၢ်ယၢ်လီၤက့ၤအသး. နမ့ၢ်တနာ်ဘၣ်န့ၣ် ခိးကွၢ် နက့ၤဘျီန့ၣ် အဝဲမ့ၢ်ကးနၤ နမံၤဖါတယၢၤတဖျၢၣ်အခီပညီဒ်လဲၣ်, တဲအီၤလၢနစဲးအိၣ်ဃုာ်ဒီးအီၤတသ့လၢၤဘၣ်လၢ နကလီၤဖးက့ၤဒီးအီၤလီၤ. ဘၣ်မနုၤဃိလဲၣ် အဝဲနာ်က့သ့ၣ်ခဲကနံၣ်န့ၣ် အဝၤပယိၤဖးဒီးသံ, နၤနာ်က့သ့ၣ်နမ့ၢ်ပာ်တီၢ်ဒီးန့ၣ် အဝဲန့ၣ်သူၣ်ကဘၣ်ဖှီၣ်သးကဘၣ်ဖှီၣ်အါန့ၢ်ဒံးအလီၢ်လီၤ. အဃိသတးန့ၣ်ဒီးတဲဘၣ်အီၤလၢ နမံၤဖါတယၢၤအခီပညီန့ၣ် နစဲးအိၣ်ဃုာ်ဒီးတသ့လၢၤဘၣ်ဒီးနကလီၤဖးဒီးအီၤလီၤ. ပှၤဖဲန့ၣ်ဘျီဒီးဖါတယၢၤန့ၣ်ဒ်ဖုဝံဖးဒိၣ်တဲဘၣ်အီၤကန့ၣ်အသိးလီၤဒီး အဝဲဒွးဝဲဒၣ်လၢတၢ်တဝီညါ, ယကက့ၤတဲပၠးဘၣ်ယမါလၢမ့ၢ်ဝဲဒၣ်ကစီၤပၤဖိမုၣ်တဂၤလၢယမံၤဖါတယၢၤခီပညီတထံၣ်ဧါ. ဒီးဖဲန့ၣ်ဘျီဒီးဖါတယၢၤန့ၣ် တုၤလၢတၢ်ဆၢကတီၢ်ပှဲၤထီၣ် 7 သီလၢအဝဲက့ၤဝဲဒၣ်လၢ အမါကစီၤပၤဖိမုၣ်အိၣ်န့ၣ် ဒီးအဝဲက့ၤဝဲဒၣ်လၢအမါအိၣ်ဘျီဒီး ဖဲန့ၣ်ဘျီန့ၣ် ကစီၤပၤဖိမုၣ်န့ၣ် ကးဝဲဒၣ်, ဖါတယၢၤ, တၢ်ဆၢကတီၢ်ဒုးပှဲၤထီၣ် 7 သီလံ, တၢ်တနံၤညါနကဘၣ်တဲပၠးဘၣ်ယၤနမံၤအခီပညီလီၤ, တဲပၠးဘၣ်ယၤနီတထံၣ်နီၤ. ဒီးဖဲန့ၣ်ဘျီဒုန့ၣ်ဒီး ဖါတယၢၤန့ၣ် အဝဲတဲဘၣ်န့ၢ်ဝဲဒၣ်အမါန့ၣ်, ယမံၤလၢဖါတယၢၤန့ၣ် အခီပညီဒ်လဲၣ် နအဲၣ်ဒိးသ့ၣ်ညါတမ့ၢ်ဧါ. ဒီးအမါဟီဒီးတဲန့ၢ်အီၤ မ့ၢ်ယအဲၣ်ဒိးသ့ၣ်ညါ, တဲယၤခဲကနံၣ်, နတဲယၤမ့ၢ်တဘၣ်ဘၣ်ဒီး ယကမၤသံက့ၤနၤလီၤ. ဖဲန့ၣ်ဘျီဒုန့ၣ်ဒီး ဖါတယၢၤန့ၣ်တဲဘၣ်န့ၢ်ဝဲဒၣ်အမါန့ၣ်, ယမံၤဖါတယၢၤအခီပညီန့ၣ် ယစဲးအိၣ်ဃုာ်ဒီးနၤတသ့လၢၤဘၣ်, ယကဘၣ်လီၤဖးကွံာ်ဒီးနၤလီၤ. မုၢ်တနံၤဒီးခါဆူညါန့ၣ် နၤဒီးယၤအိၣ်ဃုာ်တသ့လၢၤဘၣ်, နကဘၣ်အိၣ်က့ၤတဂၤလီၤ. ပှၤပိာ်ခွါလၢကအဲၣ်နၤတအိၣ်နီတဂၤလၢၤဘၣ်. ဒီးတုၤလၢစီၤပၤဖိမုၣ်န့ၣ် နၢ်ဟူလီၤဝဲဒၣ်လၢဖါတယၢၤကလီၤဖးဒီးအီၤဘျီဒီး အဝဲအသးန့ၣ်ဆီတလဲနၤနီၤ. အသးန့ၣ်ဟီန့ၣ် ဆိကမိၣ်ဝဲဒၣ်လၢဖါတယၢၤကအဲၣ်အီၤဒံး. နာ်က့ဟီန့ၣ် ဖါတယၢၤတဲအီၤလၢဖါတယၢၤအမံၤခီပညီလၢဖါတယၢၤကလီၤဖးဒီးအီၤဘျီဒီး ဖဲန့ၣ်ဘျီန့ၣ် စီၤပၤဖိမုၣ်န့ၣ် အဝဲသူၣ်ဘၣ်ဖှီၣ်သးဘၣ်ဖှီၣ်လီၤဒီး အဝဲဟီၣ်ဟ့သးနၤ. အဝဲသးဘၣ်ဖှီၣ်န့ၣ်နီၤ အဝၤလၢဂုၢ်ပယိၤဖးအီၤဒီးသံ, ဒီးန့ၢ်ကဒီးဝဲဒၣ်အဝၤလၢဖါတယၢၤတဂၤဒီး အတၢ်ကလီၤဖးဒီးအီၤ တၢ်ကပာ်တီၢ်က့ၤအီၤဘျီဒီး ကစီၤပၤဖိမုၣ်န့ၣ် အဝဲသူၣ်ဘၣ်ဖှီၣ်သးဘၣ်ဖှီၣ်, ပှၤပိာ်ခွါလၢအဂုၤအဂၤကအဲၣ်အီၤန့ၣ် တအိၣ်နီတဂၤလၢၤက့ဘၣ်. ဒီးအဝဲဆိကမိၣ်ဝဲဒၣ်လၢ ပှၤပိာ်ခွါမ့ၢ်အဲၣ်အီၤတအိၣ်ဘၣ်ဆၣ်သနာ်က့န့ၣ် လၢအပူၤကွံာ်န့ၣ် ဒွးဝဲဒၣ်လၢကအိၣ်ဃုာ်ဒီးဂုၢ်ပယိၤဖးလီၤ. နာ်သက့ကဒီးဟီဒီးခဲကနံၣ်န့ၣ် ဂုၢ်ပယိၤဖးတဘိအီၤဒီးသံသဒၣ်က့ၤအီၤ, ဖါတယၢၤဒီးကပာ်တီၢ်ကွံာ်အီၤဘျီန့ၣ်ဒီး စီၤပၤဖိမုၣ်န့ၣ် အဝဲဟီၣ်ဟ့သးနၤ. ဒီးအဝဲဟီၣ်ဟ့သးလီၤန့ၣ်န့ၣ် အဝဲတဲဘၣ်န့ၢ်ဝဲဒၣ်ဖါတယၢၤန့ၣ် မၤတဘၣ်လၢၤဘၣ်, နမ့ၢ်လီၤဖးဒီးယၤလီၤဖးအီၤ, ယၤဒုးစးထီၣ်တနံၤဒီးဆူညါဒုး မ့ၢ်ယကအိၣ်မူဒံးတုၤပှဲၤနံၤပှဲၤသီလဲၣ်ဒုး ယတသ့ၣ်ညါလၢၤဘၣ်နီၤ. ဒီးဖဲန့ၣ်ဘျီဒီး စီၤပၤဖိမုၣ်န့ၣ် အဝဲဟီၣ်ဟ့သးဟီၣ်ဟီၣ်ဟီၣ်ဘျီန့ၣ်နီၤ, ဘၣ်တနံၤတခီဘျီဒုးဒီး ဖဲလၢဖါတယၢၤတအိၣ်ဘူးအကပၤဘၣ်န့ၣ် အဝဲဟံးလီၤဝဲဒၣ်ဒီတဘ့ၣ်နၤ. အဝဲဟံးလီၤဝဲဒၣ်ဒီတဘ့ၣ်လီၤန့ၣ် အဝဲကိးဝဲဒၣ်အပၢ်အပှၤသုးဖိလၢအခိၣ်ဒိၣ်ကတၢၢ်ကျါတဂၤန့ၣ် မၢတၢ်ဟဲလၢအဒၢးပူၤ, မၢတၢ်ဟဲလၢအဒၢးပူၤလီၤဒီး တဲဘၣ်န့ၢ်ဝဲဒၣ်အပၢ်ပှၤသုးဖိလၢအခိၣ်ဒိၣ်ကတၢၢ်တဂၤန့ၣ် အဝဲတဲဘၣ်န့ၢ်ဝဲဒၣ်အပၢ်ပှၤသုးဖိလၢအခိၣ်ဒိၣ်ကတၢၢ်တဂၤန့ၣ်ဘျီဒုန့ၣ်ဒီး, အအံၤနီၤ, ခဲကနံၣ်နဟဲလၢယအိၣ်န့ၣ် နမူနဒါအိၣ်တမံၤ. ဒီးဖဲန့ၣ်ဘျီဒီးအပၢ်ပှၤသုးဖိလၢခိၣ်ဒိၣ်ကတၢၢ်ဒီးကွၢ်ဝဲဒၣ်စီၤပၤဖိမုၣ်တဂၤဒီး မ့ၢ်ကိးယၤတၢ်ဂ့ၢ်တၢ်ကျိၤမနုၤလဲၣ်နီၤ. ဖဲန့ၣ်ဘျီဒီး အဝဲတုၤလၢစီၤပၤဖိမုၣ်ကိးလီၤဒီး စီၤပၤဖိမုၣ်န့ၣ်ဟ့ၣ်လီၤဒီတဘ့ၣ်, အအံၤ ပှၤသုးဖိလၢအခိၣ်ဒိၣ်ကတၢၢ် ဖဲလၢနမ့ၢ်ချုးမ့ၢ်ဒးဆၢကတီၢ်န့ၣ်နီၤ, ဟဲနုာ်လီၤလၢယဒၢးပူၤ, ဟဲကျီသံက့ၤယၤ. နမ့ၢ်ချုးခဲကနံၣ်န့ၣ် ကျီသံက့ၤယၤခဲကနံၣ်တဘျီဃီ, နမ့ၢ်တကျီသံယၤခဲကနံၣ်ဘၣ်န့ၣ်နီၤ, ဖဲလၢနမ့ၢ်ချုးမ့ၢ်ဒးဆၢကတီၢ်န့ၣ် ဟဲကျီသံက့ၤယၤအီၤ. ယတဘၣ်သးအိၣ်မူလၢဟီၣ်ခိၣ်တဘ့ၣ်အံၤချၢလၢၤဘၣ်နီၤ. ဒီးဖဲန့ၣ်ဘျီဒီး ကစီၤပၤအပျဲၢ်ပှၤသုးဖိတဂၤဒီး နၢ်ဟူလီၤဝဲဒၣ်စီၤပၤဖိမုၣ်တဂၤဒီး တဲဒၣ်ကလဲၣ်, တဲဒၣ်တလီၤဂာ်ကိးဘျီကိးဆၢကိးကတီၢ် လၢတၢ်တဘျီညါမၢညီလၢယကျီသံအီၤ တၢ်ဟဲဆိကမိၣ်ဝဲဘၣ်ကလဲၣ်နၤ. ဒီးဖဲန့ၣ်ဘျီဒီး စီၤပၤအပျဲၢ်လၢမ့ၢ်ဝဲဒၣ်သုးခိၣ်ဒိၣ်ကတၢၢ်ကျါတဂၤန့ၣ် တယာ်တၢ်တဘၣ်လီၤဒီး အဝဲကၠီၤလီၤဝဲဒၣ်ဒီးဒီတဘ့ၣ်လီၤန့ၣ် အဝဲတဲဘၣ်န့ၢ်ဝဲဒၣ်စီၤပၤဖိမုၣ်န့ၣ်, ကစၢ်စီၤပၤဖိမုၣ်ဧၢ, နတဲယၤတၢ်တခါဒုး ယတယာ်တၢ်တဘၣ်ဘၣ်, ယမ့ၢ်ဘၣ်ကျီသံနၤဒုး ယတကျီသံနၤဘၣ်နီၤ. စီၤပၤဖိမုၣ်ဃီဒီးတဲဘၣ်န့ၢ်ဝဲဒၣ်အီၤန့ၣ်, နမ့ၢ်တကျီသံယၤဘၣ်န့ၣ် ယကကျီသံနၤလီၤ. အံၤ ဒီတဘ့ၣ်ယဟ့ၣ်လီၤနၤန့ၣ် ကျီသံက့ၤယၤနီၤ. ဒီးဖဲန့ၣ်ဘျီဒီး စီၤပၤပျဲၢ်သုးခိၣ်ဒိၣ်ကတၢၢ်ကျါတဂၤန့ၣ်န့ၣ် တဲဘၣ်န့ၢ်ဝဲဒၣ် စီၤပၤဖိမုၣ်န့ၣ်, ကစၢ်စီၤပၤဖိမုၣ်ဧၢ, အိၣ်ခိးဆိမ့မ့ၢ်ကန့ၣ်န့ၣ်နီၤ, ယကက့ၤဆိလၢယလီၢ်ယကျဲ, ယကက့ၤလၢယလီၢ်ယကျဲဘျီဒုန့ၣ်ဒီး ယကမၢယမါဟဲလၢနအိၣ်တကၠိၢ်ဖိနီၤ. ဖဲန့ၣ်ဘျီဒုန့ၣ်ဒီး စီၤပၤဖိမုၣ်န့ၣ်တဲဘၣ်န့ၢ်ဝဲဒၣ် ပှၤသုးဖိလၢခိၣ်ဒိၣ်ကတၢၢ်ကျါတဂၤန့ၣ်, က့ၤအီၤ က့ၤအီၤ က့ၤမ့ၢ်ချ့ က့ၤမ့ၢ်ဝံၤန့ၣ် မၢနမါဟဲလၢယအိၣ်. ဒီးဖဲန့ၣ်ဘျီဒုန့ၣ်န့ၣ်နီၤ, ပကတဲ စီၤပၤအပျဲၢ်အသုးအကျါတဂၤန့ၣ် က့ၤဝဲဒၣ်လၢအလီၢ်မံလီၢ်ဒါနီၤ. ဒီးတုၤလၢအဝဲက့ၤဝဲဒၣ်လၢအလီၢ်မံလီၢ်ဒါလၢအတၢ်လီၢ်တၢ်ကျဲလီၤန့ၣ်နီၤ, အဝဲသူၣ်ဘၣ်ဖှီၣ်သးဘၣ်ဖှီၣ်လၢအကဘၣ်ကျီသံက့ၤဝဲဒၣ်စီၤပၤဖိမုၣ်န့ၣ်. ဒီးဖဲန့ၣ်ဘျီဒုန့ၣ်ဒီး တုၤလၢအကဘၣ်ကျီသံဝဲက့ၤဝဲဒၣ်စီၤပၤအဖိမုၣ်ဘျီဒုန့ၣ်နီၤ, တၢ်တဝီညါန့ၣ်ဒီး ဖဲန့ၣ်န့ၣ် အဝဲက့ၤလီၤန့ၣ် အဝဲက့ၤဝဲဒၣ်လၢအမါအိၣ်န့ၣ် အတဲဘၣ်န့ၢ်ဝဲဒၣ်အမါန့ၣ်, မါဧၢ, ခဲကနံၣ်အံၤန့ၣ်နီၤ စီၤပၤအဖိမုၣ်မၢယကျီသံအီၤလီၤ. ယမ့ၢ်တကျီသံအီၤဘၣ်န့ၣ်န့ၣ် အဝဲကကျီသံက့ၤယၤ မ့ၢ်ယကဘၣ်မၤဒ်လဲၣ်နီၤ. ဒီးဖဲန့ၣ်တုၤလၢအဝဲက့ၤတဲဘၣ်အမါယါန့ၣ်ဘျီဒီး အမါတဂၤန့ၣ် နာ်က့ၤသ့ၣ်ဒီး တုၤလၢနၢ်ဟူလီၤဝဲဒၣ်စီၤပၤဖိမုၣ်မၢလၢအဝၤလဲၤကျီသံဝဲဒၣ် စီၤပၤဖိမုၣ်ကစၢ်လီၤဒီး စီၤပၤသုးခိၣ်ဒိၣ်ကတၢၢ်အမါတဂၤန့ၣ်သ့ၣ်န့ၣ် တူၢ်ဘၣ်ဝဲဒၣ်သးတမုာ်ဘၣ်နီၤ. တၢ်ဝဲဒုး ယဝၤမ့ၢ်တကျီသံစီၤပၤဖိမုၣ်ဘၣ် စီၤပၤဖိမုၣ်ကကျီသံဒၣ်ယဝၤဒုးမၤလၢယၤတထံၣ်နၤဝဲန့ၣ်. ဒီးဖဲန့ၣ်ဘျီဒီး ပှၤသုးဖိခိၣ်ဒိၣ်ကတၢၢ်အမါတဂၤတဲဘၣ်န့ၢ်ဝဲဒၣ်အဝၤန့ၣ်, ယဝၤ, တဘၣ်တၢ်နီတမံၤဘၣ် တၢ်ဂ့ၢ်တခါအံၤ, ဟ့ၣ်လီၤယၤဒီလ့, ယကစၢ်ကလဲၤကျီသံလီၤ နကျီသံမ့ၢ်တဘူၣ်ဘၣ်ဆိ. ဒီးဖဲန့ၣ်ဘျီဒီး သုးအခိၣ်ဒိၣ်ကတၢၢ်အမါတဂၤန့ၣ် အဝဲလဲၤဝဲဒၣ်လၢစီၤပၤဖိမုၣ်အလီၢ်မံလီၢ်ဒါလီၤဒီး အဝဲလဲၤကၠီၤဝဲဒၣ်ဒီးဒီတဘ့ၣ်လၢစီၤပၤဖိမုၣ်ဟ့ၣ်လီၤဝဲဒၣ်အဝၤန့ၣ်. ဒီးအဝဲလဲၤကၠီၤဝဲဒၣ်ဒီးနးဖးထီအ့ၣ်အ့ၣ်တဘ့ၣ်လီၤဒီး အဝဲလဲၤတုၤဝဲဒၣ်လၢစီၤပၤဖိမုၣ်အလီၢ်မံလီၢ်ဒါဒၢးလီၤဒီး အဝဲစံးဝဲဒၣ်စီၤပၤဖိမုၣ်န့ၣ်, ကစၢ်စီၤပၤဖိမုၣ်ဧၢ, အခဲအံၤန့ၣ် ယဟဲလၢယကကျီသံနၤအဂီၢ်လီၤ. ယဝၤက့ၤတဲဘၣ်ယၤတၢ်ကစီၣ်လၢနမၢယဝၤကျီသံနၤ, ယဝၤမ့ၢ်တကျီသံနၤဘၣ်န့ၣ်န့ၣ် နကကျီသံက့ၤယဝၤအဃိသတးန့ၣ်ဒီး ခဲကနံၣ်ဒုး ယဟဲလၢယကကျီသံနၤအဂီၢ်လီၤ. ဒီးစီၤပၤဖိမုၣ်ဃီဒီးတဲဘၣ်န့ၢ်ဝဲဒၣ် သုးခိၣ်ဒိၣ်ကတၢၢ်ကျါအမါတဂၤန့ၣ်, နကျီသံက့ၤယၤဧါ, ယၤဒုးယတဘၣ်သးအိၣ်မူလၢၤဘၣ် လၢဟီၣ်ခိၣ်တဘ့ၣ်ချၢအံၤ. နမ့ၢ်ကကျီသံယၤန့ၣ်နီၤ တချုးလၢနကျီသံယၤန့ၣ် ကၤလီၤက့ၤတၢ်ကူတၢ်ကၤလၢယဆ့ကူဆ့ကၤလၢ စီၤပၤဖိမုၣ်အဆ့ကူဆ့ကၤအံၤ, ဒီးနကၤလီၤမ့ၢ်ဝံၤဘျီန့ၣ် ကျီသံက့ၤယၤနီၤ. ဒီးဖဲန့ၣ်ဘျီန့ၣ်နီၤ သုးခိၣ်တဂၤန့ၣ် အမါဒီးကၤလီၤဝဲဒၣ်စီၤပၤဖိမုၣ်အဆ့ကူဆ့ကၤ, တုၤလၢအဝဲကၤလီၤဝဲဒၣ်စီၤပၤဖိမုၣ်အတၢ်ကူတၢ်ကၤဝံၤဘျီန့ၣ်နီၤ, ဖဲန့ၣ်ဘျီဒီး စီၤပၤဖိမုၣ်န့ၣ် တဲဘၣ်န့ၢ်ဝဲဒၣ်သုးခိၣ်တဂၤန့ၣ်အမါန့ၣ်, ကျီသံက့ၤယၤဧါနီၤ, ဆဲးသံက့ၤယၤလၢဒီး ယကဒိးလီၤန့ၢ်နၤ. ဒီးဖဲဘျီဒီး စီၤပၤဖိမုၣ်န့ၣ်ချံးလီၤအခီၣ်လီၤဒီး အဝဲဒိးလီၤဝဲဒၣ်အသးနၢ်ပှၢ်လိၤလိၤဘျီဒီး ဖဲန့ၣ်သုးခိၣ်တဂၤန့ၣ် အမါန့ၣ်ကျီသံက့ၤဝဲဒၣ်အီၤလီၤဒီး အဝဲလီၤဃံသံဝဲဒၣ်ဖဲဒၢးပူၤန့ၣ်. ဒီးတုၤလၢလီၤဃံသံဝဲဒၣ်ဝံၤဘျီန့ၣ်နီၤ သုးခိၣ်တဂၤန့ၣ်အမါန့ၣ်န့ၣ် အဝဲကၤလီၤဝဲဒၣ်ဒီးစီၤပၤဖိမုၣ်အတၢ်ကူတၢ်ကၤလီၤဒီး အဝဲတုၤလၢကျီသံဝဲညီဝံၤလီၤန့ၣ် မံနီၤဝဲဒၣ်လၢစီၤပၤဖိမုၣ်အလီၢ်မံလီၢ်ဒါခိၣ်န့ၣ်. ဒီးတုၤလၢအဝဲမံနီၤဝဲဒၣ်လၢစီၤပၤဖိမုၣ်အလီၢ်မံလီၢ်ဒါခိၣ်လီၤဒီး ဖဲန့ၣ်အဆၢကတီၢ်န့ၣ်န့ၣ်နီၤ စီၤပၤ အခ့အပှၤအပျဲၢ်မုၣ်သ့ၣ်တဖၣ်န့ၣ် ကတဲာ်ကတီၤဝဲဒၣ်တၢ်အီၣ်တၢ်အီလၢကဟဲကၠီၤန့ၢ်ဝဲဒၣ်စီၤပၤဖိမုၣ်အတၢ်အီၣ်တၢ်အီနၤနီၤ. ဒီးဖဲလၢအသုသ့ၣ်ဟဲကၠီၤန့ၢ်ဝဲဒၣ်စီၤပၤဖိမုၣ်အတၢ်အီၣ်တၢ်အီသ့ၣ်သူဝၣ်သၣ်တၢ်အီၣ်တၢ်အီတၢ်ထံတၢ်နိလီၤဒီး ဟဲနုာ်လီၤလၢဒၢးပူၤလီၤန့ၣ်နီၤ အသုသ့ၣ်ထံၣ်ဝဲဒၣ်လၢ ပှၤလီၤဃံၤသံတဂၤန့ၣ် ဘၣ်လၢစီၤပၤဖိမုၣ်ဘၣ်တၢ်ကျီသံအီၤ, ဒီးလၢပှၤအိၣ်လၢလီၢ်မံခိၣ်တဂၤန့ၣ်န့ၣ် ဘၣ်ဝဲဒၣ်လၢသုးခိၣ်လၢအဒိၣ်ကတၢၢ်တဂၤအမါနၤဧၢနီၤ. ဒီးဖဲန့ၣ်ဘျီဒီးအသုသ့ၣ်သ့ၣ်ညါဝဲဒၣ်လံနီၤ သုးခိၣ်လၢဒိၣ်ကတၢၢ်တဂၤအမါန့ၣ် ကျီသံဝဲဒၣ်စီၤပၤဖိမုၣ်လီၤဒီး အသုသ့ၣ်ပျံၤတၢ်ဖုးတၢ်ကိးပသူကိးပျီလီၤ က့ၤစံၣ်တဲဘၣ်ဝဲဒၣ်ဖါတယၢၤန့ၣ်, ဖါတယၢၤဧၢ, လၢန့ၣ် ပှၤကျီသံက့ၤနမါလံနီၤ. ဒီးဖဲန့ၣ်ဘျီဒုန့ၣ်ဒီး ဖါတယၢၤဒီးတုၤလၢနၢ်ဟူလီၤဝဲဒၣ်ပှၤကျီသံက့ၤအမါလီၤန့ၣ်ယါ အဝဲဟဲက့ၤစံၣ်ကရီဘျီဒုန့ၣ်ယါ, ဟဲက့ၤစံၣ်ကရီဘျီဒီးတဲဘၣ်န့ၢ်ဝဲဒၣ် သုးခိၣ်လၢဒိၣ်ကတၢၢ်တဂၤန့ၣ်အမါန့ၣ်, ဝ့ၢ်, ဒီးကကလဲၣ်တၢ်အံၤ တၢ်ဂ့ၢ်ကဲထီၣ်သးကလီၤ သုကျီသံက့ၤညီယမါလံမၢ်နီၤ. ဒီးမ့မ့ၢ်လၢသုးခိၣ်တဂၤန့ၣ်အမါဃီဒီးတဲဘၣ်န့ၢ်ဝဲဒၣ်ဖါတယၢၤန့ၣ်, ဖါတယၢၤဧၢ, ယကျီသံနမါန့ၣ်နီၤ တမ့ၢ်လၢယဘၣ်သးကျီသံဘၣ်, အဝဲမၢယကျီသံအီၤလီၤ. အဝဲဟ့ၣ်ဝဲဒၣ်တၢ်ကလုၢ်လၢ ယမ့ၢ်တကျီသံအီၤဘၣ်န့ၣ် အကကျီသံက့ၤဝဲဒၣ်ယဝၤလီၤ. ဒီးဖဲန့ၣ်ဘျီဒုး ဒီးတုၤလၢဖါတယၢၤန့ၣ် ဟဲက့ၤထံၣ်ဝဲဒၣ်ပှၤကျီသံဝဲဒၣ်အမါလီၤဒီး အဝဲလဲၤစံၣ်တဲၤဘၣ်ဝဲဒၣ်အမံၤပှၢ်ပိာ်ခွါလၢမ့ၢ်ဝဲဒၣ်ကစီၤပၤန့ၣ်, ကစၢ်စီၤပၤဧၢ, အခဲအံၤဒုး ပှၤကျီသံက့ၤယမါလံ, ပှၤကျီသံက့ၤနဖိမုၣ်လံ, လဲၤကွၢ်ကၠူၣ်ဝဲတဘျီနီၤ. ဒီးကစီၤပၤန့ၣ်ဒီး တၢ်သူၣ်က့သးပှၢ်တကဲလၢာ်လံနီၤ. ဒီးကစီၤပၤန့ၣ် တုၤလၢသူၣ်က့သးပှၢ်တကဲလၢၤဘၣ်လီၤဒီး အဝဲဟဲကွၢ်ဝဲဒၣ်အဖိမုၣ်န့ၣ် ဘၣ်တၢ်ကျီသံလီၤဒီး အဝဲသူၣ်ဘၣ်ဖှီၣ်သးဘၣ်ဖှီၣ်ဒီးဟီၣ်ဒီးယၢၤလီၤ. ဒီးဖဲန့ၣ်ဘျီဒုန့ၣ်ဒီး ဖါတယၢၤခီဒုန့ၣ်န့ၣ် အဝဲကိးဝဲဒၣ်ဝံဖးဒိၣ်သ့ၣ်တဖၣ်န့ၣ် မၢတၢ်ဟဲနၤ, မၢတၢ်ဟဲဘျီဒုန့ၣ်နီၤ တဲဘၣ်န့ၢ်ဝံဖးဒိၣ်န့ၣ်, ဝံဖးဒိၣ်ဧၢ, နဒွးန့ၢ်ဝဲယၤတၢ်ဂ့ၢ်တၢ်ကျိၤကဲထီၣ်သးတခါအံၤထံၣ်, မ့ၢ်ယမါတဂၤသံလၢအကျိၤအကျဲဒ်လဲၣ်. လ့ခီဒီးပှၤတဲလၢအမၢပှၤကျီသံအီၤ, အဃိန့ၣ်ဒီး နဒွးန့ၢ်ဝဲယၤတၢ်ဂ့ၢ်တၢ်ကျိၤတခါတထံၣ်နီၤ. ဒီးဖဲန့ၣ်ဘျီဒုန့ၣ်န့ၣ် ဝံတကျါန့ၣ်ဒွးဝဲဒၣ်နၤနီၤ. ဝံတကျါန့ၣ်ဒွးဝဲဒၣ်ဘျီဒုဒီး တၢ်စံးဆၢန့ၣ်ထီၣ်ဒ်လဲၣ်န့ၣ် တၢ်စံးဆၢကျါန့ၣ်ထီၣ်ဝဲဒၣ်လၢ ဖါတယၢၤဧၢ, နမါအံၤ အသူၣ်ဘၣ်ဖှီၣ်သးဘၣ်ဖှီၣ်လၢနဃိ, ကစၢ်စီၤပၤဧၢ, နဖိမုၣ်အံၤအသူၣ်ဘၣ်ဖှီၣ်သးဘၣ်ဖှီၣ်လီၤ. အဝဲပီၢ်ယၢ်လီၤက့ၤအသးလၢ အဝဲအဲၣ်ကမၣ်ဘၣ်ဝဲဒၣ် ဂုၢ်ပယိၤဖါတဘိန့ၣ်အဃိဒီး အဝဲပီၢ်ယၢ်လီၤက့ၤသးဒီးဟီၣ်ဒီးယၢၤ, အဝဲသ့ၣ်ညါလီၤက့ၤသးလၢအတၢ်ပီၢ်ယၢ်စဲးခံ, ခီဖျိလၢအဝဲအဃိန့ၣ်န့ၣ်နီၤ ပှၤပိာ်ခွါဘၣ်သံဒီဒူၣ်ဒီထၢ, ဒီးခဲအံၤနာ်က့သ့ၣ်ဒီး ခီဖျိလၢအဝဲအိၣ်ဃုာ်ဘၣ်ဒီးဂုၢ်ပယိၤဖါတဘိလံအဃိသတးန့ၣ်နီၤ, အဂုၢ်ပယိၤဖါတဘိန့ၣ်ဒီးသံ, ခဲန့ၣ်လၢအဝဲဟၢဖၢပူၤန့ၣ် အအိၣ်ထီၣ်ဒီးဟုးဒီးသးလံ. ဒီးဖဲန့ၣ်ဘျီဒုန့ၣ်ဒီး ကစီၤပၤန့ၣ်မၤတဘၣ်လၢၤဘၣ်နီၤ, ခီဖျိလၢဖိမုၣ်တဂၤတဂ့ၤဘၣ်အဃိဒီး ကဲထီၣ်တၢ်အၢတၢ်သီလၢပှၤဂၤဂီၢ်ဒီး လၢလီၢ်ခံန့ၣ် သးသမူဘၣ်ဟးထီၣ်ကွံာ်လီၤ. ဒီးဖဲန့ၣ်တုၤလၢအဖိမုၣ်န့ၣ်သံဘျီဒုန့ၣ်န့ၣ်နီၤ, ကစီၤပၤန့ၣ်ဒီးမၢဝဲဒၣ် ပှၤကလဲၤဒွဲၣ်လီၤက့ၤဝဲဒၣ်အဖိမုၣ်နၤနီၤ. မၢဝဲဒၣ်ပှၤကလဲၤဒွဲၣ်လီၤအဖိမုၣ်လီၤန့ၣ် ပှၤကတဲာ်ကတီၤလီၤဝဲဒၣ်တၢ်ပီးတၢ်လီတလါဒ်သိးလၢ ပှၤကလဲၤဒွဲၣ်ဝဲဒၣ်ကစီၤပၤဖိမုၣ်ဒီး ဖဲန့ၣ်ဘျီဒီး ပှၤဘိးဘၣ်သ့ၣ်ညါလီၤလံနီၤ, ကစီၤပၤဖိမုၣ်ဒုးသံလံ, ပှၤကလဲၤဒွဲၣ်က့ၤကစီၤပၤဖိမုၣ်လီၤ. ဒီးတုၤလၢပှၤကလဲၤဒွဲၣ်ဝဲဒၣ်ကစီၤပၤဖိမုၣ်လီၤန့ၣ်နီၤ, ဖဲလၢပှၤမၤဝဲဒၣ်တၢ်ထုကဖၣ်ပှၤဘူၣ်တၢ်ဘါတၢ်ဆၢကတီၢ်န့ၣ် ကစီၤပၤဖိမုၣ်န့ၣ်အိၣ်လၢတလါပူၤန့ၣ် အဟၢဖၢတဖျၢၣ်န့ၣ်ဟဲဒိၣ်လီၤနၤနီၤ. အဝဲဟၢဖၢတဖျၢၣ်န့ၣ် ဟဲကဖိလီၤဘျီဒုန့ၣ်န့ၣ် လၢအကဟၢဖၢပူၤန့ၣ် တၢ်ဟူးကျံၤကျူၤကျံၤကျူၤတခါနၤ. ဒီးဖဲန့ၣ်တုၤလၢဟၢဖၢတဖျၢၣ်န့ၣ် ဟဲဒိၣ်လီၤဘျီ ပှၤထံၣ်ဘျီန့ၣ် ပှၤတဲဝံ ကစီၤပၤဖိမုၣ်ဟၢဖၢဟဲဒိၣ်လီၤမၢ်, နကွၢ်ဝဲန့ၣ်လၢဟၢဖၢပူၤန့ၣ် တၢ်ဟူးတခါနၤ. ဒီးဖဲန့ၣ်တုၤလၢကစီၤပၤဖိမုၣ်ဟၢဖၢပူၤန့ၣ် ဟဲဒိၣ်လီၤဒီးတၢ်ဟဲဟူးလီၤတခါလီၤဒီး ဖါတယၢၤန့ၣ် အဝဲထုးလီၤဝဲဒၣ်အဒီတဘ့ၣ်နၤ. ဖါတယၢၤန့ၣ်ထုးလီၤဝဲဒၣ်အဒီတဘ့ၣ်လီၤန့ၣ်နီၤ, အဝဲလဲၤခွဲးတဲဖးဝဲဒၣ်အမါဟၢဖၢတဖျၢၣ်န့ၣ်, ဒီးအဝဲလဲၤခွဲးတဲဖးဝဲဒၣ်အမါဟၢဖၢတဖျၢၣ်န့ၣ်ဘျီန့ၣ်နီၤ လၢအမါဟၢဖၢတဖျၢၣ်န့ၣ် ကိးန့ၣ် ဟဲဖျိးလီၤဝဲဒၣ်ဒီးဂုၢ်ပယိၤခံဘိနၤ. ဒီးဟဲဖျိးလီၤဝဲဒၣ်ဒီးဂုၢ်ပယိၤခံဘိလီၤန့ၣ်နီၤ, ဂုၢ်ပယိၤဖိခံဘိန့ၣ် တမ့ၢ်ဂုၢ်ပယိၤဖိလၢအဂ့ၤဘၣ်နၤ, ဂုၢ်ပယိၤဖိလၢအၢသီနၤ. ဒီးဂုၢ်ပယိၤဖိခံဘိန့ၣ် တုၤလၢဟဲဖျိးလီၤဘျီဒုန့ၣ်န့ၣ် ဖဲန့ၣ်အဆၢကတီၢ်န့ၣ်န့ၣ်နီၤ ယူၤလီၤဝဲဒၣ်လၢတၢ်ဖီခိၣ်န့ၣ်, တုၤလၢယူၤလီၤဝဲဒၣ်လၢတၢ်ဖီခိၣ်လီၤန့ၣ် ဟဲပြါလီၤဝဲဒၣ်ဒီဒူၣ်ဒီဂီၢ်နၤ. ဒီးဂုၢ်ပယိၤဖိကျါန့ၣ် ဟဲပြါလီၤဝဲဒၣ်ဒီဒူၣ်ဒီဂီၢ်လီၤဒီး ကိးလီၤဝဲဒၣ်လၢကလုၢ်လီၤန့ၣ် မၤလံသိးအဝဲကလူၤအ့ၣ်ဝဲဒၣ်ပှၤကညီနၤ. ဒီးဖဲန့ၣ်ဘျီဒုန့ၣ်ဒီး ဖါတယၢၤန့ၣ်ကွၢ်ဝဲဒၣ်ဝ့ၢ် ဂုၢ်ပယိၤကျါကလူၤအ့ၣ်ပှၤကညီမၢ်နီၤ. ဒီးဖဲန့ၣ်ဘျီဒုန့ၣ်ဒီး ဂုၢ်ပယိၤကျါန့ၣ် အါလီၤဝဲဒၣ်ကိာ်ပူၤဒီဒူၣ်ဒီထၢ ဖျိးလီၤဝဲဒၣ်လၢစီၤပၤဖိမုၣ်ဟၢဖၢပူၤန့ၣ် ဟဲထီၣ်ဝဲဒၣ်တဘိဝံၤတဘိ တဘိဝံၤတဘိနီၤ. ဒီးဖဲန့ၣ်ဘျီဒီး မ့မ့ၢ်လၢကစီၤပၤန့ၣ် ပျံၤတၢ်ဖုးတၢ်လဲၤကူၣ်လီၤ ကွၢ်ဝဲဒၣ်ကစၢ်အံၤ အဖိမုၣ်တဂၤတမ့ၢ်တၢ်ဂ့ၤတၢ်ဝါလၢၤမၢ်, ဒၢလီၤလၢဂုၢ်ပယိၤအဖိအၢသီလဲၤလဲၤလီၤဒီး ဒီးဖဲန့ၣ်ဘျီဒီး ဖုသီခါန့ၣ်န့ၣ်နီၤ တဲဘၣ်န့ၢ်ဝဲဒၣ် ဖါတယၢၤန့ၣ် ဖါတယၢၤ, တဘၣ်လိၣ်ဘၣ်ယိၣ်တၢ်နီတမံၤတဂ့ၤ. ခဲန့ၣ်န့ၣ် ဖုသီခါအိၣ်ဒီးဖီ, ဖုသီခါအဖီန့ၣ် ကကွံာ်လီၤလၢတလါပူၤလီၤန့ၣ်ဒီး ပကဒွဲၣ်လီၤခဲလၢာ်လီၤ. ဒီးဖဲန့ၣ်ဘျီဒီး ဖုသီခါန့ၣ်နီၤ အဝဲကွံာ်လီၤဝဲဒၣ်အဖီဝါဝါကျါန့ၣ်လၢ ကစီၤပၤဖိမုၣ်အတလါကိးလီၤဒီး အဝဲသ့ၣ်ဒွဲၣ်လီၤဝဲဒၣ်နီၤ. တုၤလၢအဝဲသ့ၣ်ဒွဲၣ်လီၤဝဲဒၣ်ဂုၢ်ပယိၤ ပကတဲစီၤပၤဖိမုၣ် လၢအဟၢဖၢပူၤအိၣ်ဒီးဂုၢ်ပယိၤသ့ၣ်တဖၣ်န့ၣ်နီၤ ပကတဲဒီး သီခါဖှံလီၤဝဲဒၣ်ဖီလၢဂုၢ်ပယိၤ ပကတဲစီၤပၤဖိမုၣ်တလါပူၤလီၤန့ၣ်နီၤ ပကတဲဖဲန့ၣ်န့ၣ် တၢ်တုၤလၢဖီကျါန့ၣ် အဝဲကဲၤလီၤအူထီၣ်လီၤဒီး ဂုၢ်ပယိၤယူၤလီၤလၢတၢ်ဖီခိၣ်သ့ၣ်တဖၣ်န့ၣ် ဟဲက့ၤလီၤတဲာ်က့ၤဝဲဒၣ်လၢစီၤပၤဖိမုၣ်တလါပူၤနီၤ. လၢန့ၣ်ခီဖုသီခါမၤလီၤဒီးတၢ်အူတၢ်ပီထူဖၣ်သၣ်ကမီၤတၢ်ရိးတၢ်နီၤ ဒွဲၣ်လီၤဝဲဒၣ်ဒီးဖီဝါဝါသ့ၣ်တဖၣ်န့ၣ် ဖှံလီၤဝဲဒၣ်လၢစီၤပၤဖိမုၣ်တလါပူၤလီၤဒီး ကယဲၢ်မ့ၢ်ဂုၢ်ပယိၤလၢဖျိးလီၤဝဲဒၣ်လၢစီၤပၤဖိမုၣ်ဟၢဖၢပူၤသ့ၣ်တဖၣ်န့ၣ် ဟဲက့ၤလီၤတဲာ်က့ၤဝဲဒၣ်လၢစီၤပၤဖိမုၣ်ဟၢဖၢပူၤလီၤဒီး အူအီၣ်ကဲၤထီၣ်က့ၤဝဲဒၣ်ခဲလၢာ်နီၤ. ဒီးဖဲန့ၣ်ဘျီဒုန့ၣ်န့ၣ် ပကတဲ တုၤလၢတၢ်ရဲၣ်တၢ်ကျဲၤဝံၤလီၤဒီး ဖုသီခါန့ၣ် တဲဘၣ်န့ၢ်ဝဲဒၣ်ဖါတယၢၤဒီးစီၤပၤန့ၣ်, သုတဘၣ်လိၣ်ဘၣ်ယိၣ်တၢ်နီတမံၤတဂ့ၤနီၤ, တၢ်ခဲလၢာ်န့ၣ်အဝံၤလံ. ဂုၢ်ပယိၤဖါတဘိန့ၣ်အီၤဒီးသံလံ, ကစီၤပၤဖိမုၣ်ဒီးသံလံ, ဒီးအဒံၣ်အဖိလၢဟဲကတၢၢ်တၢ်လၢစီၤပၤဖိမုၣ်ဟၢဖၢပူၤသ့ၣ်တဖၣ်အံၤနာ်က့သ့ၣ်ဒီး သံကဲထီၣ်က့ၤဖးဆါချါလၢာ်လံအဃိသတးန့ၣ်ဒီး စးထီၣ်တနံၤဒီးဆူညါန့ၣ်နီၤ လၢခူပူၤဝ့ၢ်ပူၤတဖျၢၣ်အံၤန့ၣ် တၢ်ကီတၢ်ခဲတအိၣ်လၢၤဘၣ်နီၤ. စီၤပၤလၢကဘၣ်ကဲက့ၤဝဲဒၣ်အယံၤကတၢၢ်န့ၣ် ကမ့ၢ်ဒၣ်ဖါတယၢၤလီၤနီၤ. ဒီးစးထီၣ်ဖဲန့ၣ်ဘျီဒုန့ၣ်ဒီး မ့မ့ၢ်လၢစီၤဝၣ်ဃးလၢမ့ၢ်ဝဲဒၣ်ဟဲယူၤခံပ့ၢ်လၢတၢ်ဝံတၢ်နါမုၢ်လိၣ်အသး စီၤဝၣ်ဃးန့ၣ် ထံၣ်ဝဲဒၣ်လၢဖါတယၢၤန့ၣ် ကဲဝဲဒၣ်ကစီၤပၤလၢတၢ်လီၢ်ဖဲန့ၣ်တတီၤလီၤဒီး စီၤဝၣ်ဃးခံဘ့ၣ်န့ၣ်န့ၣ်နီၤ က့ၤယူၤက့ၤဝဲဒၣ်လၢဖါတယၢၤအမိၢ်ပၢ်အိၣ်န့ၣ် က့ၤယူၤက့ၤဝဲဒၣ်လၢဖါတယၢၤအမိၢ်ပၢ်အိၣ်ဘျီဒုန့ၣ်ဒီး ဖဲန့ၣ်န့ၣ်ယါနီၤ က့ၤတဲဘၣ်ဖါတယၢၤအမိၢ်ပၢ်န့ၣ် မုၢ်ဂၤဖါတံၢ်ဧၢ, အခဲအံၤန့ၣ် ပလဲၤလူၤဃုန့ၢ်နဖိခွါပထံၣ်လံ, ပကလဲၤဆှၢက့ၤနၤလၢနဖိခွါအိၣ်လီၤနီၤ. ဒီးဖဲန့ၣ်ဘျီဒီးစီၤဝၣ်ဃးခံဘ့ၣ်န့ၣ်န့ၣ်နီၤ အဝဲသ့ၣ်ယူၤကၠီၤလီၤဝဲဒၣ်ဖါတယၢၤအမိၢ်ဒီးပၢ်လီၤဒီး လဲၤယူၤကၠီၤဝဲဒၣ်လၢ ကစီၤပၤအနူၢ်ကၠီၤလၢဖါတယၢၤအိၣ်တၢ်လီၢ်န့ၣ် ဒီးတုၤလၢလဲၤယူၤကၠီၤဝဲဒၣ်ဖဲလၢဖါတယၢၤအိၣ်တၢ်လီၢ်လီၤဒီး ဖါတယၢၤန့ၣ် ထံၣ်ဝဲဒၣ်လၢစီၤဝၣ်ဃးမိၢ်ပှၢ်ခံဘ့ၣ်ဟဲယူၤဆှၢကၠီၤန့ၢ်ဝဲဒၣ် အမိၢ်ဒီးအပၢ်လီၤန့ၣ်ဧါ, ဖါတယၢၤအမိၢ်ပၢ်န့ၣ် ဟဲဝဲဒၣ်လၢအိၣ်ဘျီဒီး ဖိခွါဧၢ, နပရၢပစၢၢ်လီၤမၢ်ပသ့တမီၢ်လံဘၣ်, လၢမိၢ်မိၢ်ပၢ်ပၢ်ဟးဃုနၤဘျဲၣ်တကဲလံဘၣ်, နဟဲအိၣ်လံဒီးနတက့ၤလၢမိၢ်မိၢ်ပၢ်ပၢ်အိၣ်လၢၤနၤသ့ၣ်, နဟဲအိၣ်ဖဲဒီးနလီၤမၢ်ပ့ၤ, ခဲဒုးမိၢ်မိၢ်ပၢ်ပၢ်ဟဲတုၤလၢနအိၣ်ဒီးမိၢ်မိၢ်ပၢ်ပၢ်ထံၣ်ဘၣ်နၤသးခုဒိၣ်မးလီၤ. ဒီးဖါတယၢၤခီဒီးတဲဘၣ်န့ၢ်ဝဲဒၣ်အမိၢ်ပၢ်န့ၣ်, မိၢ်မိၢ်ပၢ်ပၢ်ဧၢ, စးထီၣ်တနံၤဒီးဆူညါဒုး ဖိခွါအိၣ်ဘၣ်လၢတၢ်လီၢ်ဖဲန့ၣ် ဖိခွါကဲထီၣ်ဘၣ်စီၤပၤလံ. နာ်က့ဟီဒီးဖိခွါမါဒုးသံလံ, ခီဖျိလၢဖိခွါမါန့ၣ်ကဲဝဲဒၣ် မါတဂၤလၢ အဲၣ်ဒၣ်တတီဘၣ် အဲၣ်ဘၢတၢ် အဲၣ်ဘၢယၤဒီးဂုၢ်ပယိၤဖးအဃိသတးဒီး ခဲန့ၣ်အသးသမူဘၣ်ဟးထီၣ်ကွံာ်လံ. ဒီးဖဲန့ၣ်ဘျီဒုန့ၣ်ဒီး မ့မ့ၢ်လၢစီၤပၤတဂၤန့ၣ်ခီန့ၣ် တဲဘၣ်န့ၢ်ဝဲဒၣ်ဖါတယၢၤန့ၣ်, ဖိခွါဧၢ, ယပာ်နၤလၢဖိခွါလီၤ. ခဲဒုးစးထီၣ်တနံၤဒီးဆူညါန့ၣ် ပၢ်ပာ်ထီၣ်က့ၤနၤလၢကစီၤပၤလၢနကဘၣ်ပၢဆှၢထံတဘ့ၣ်ကီၢ်တဘ့ၣ်လံ. ပၢ်ဃုထၢတ့ၢ် ကစီၤပၤလၢကဟဲကဲပၢ်လီၢ်အံၤန့ၣ်တဘျုးဂၤလံနီၤ, ပၢ်ဃုထၢပၢ်ဖိမုၣ်အဝၤန့ၣ်တဘျုးဂၤလံ. ပၢ်တသ့ၣ်ညါထွဲလၢပၢ်ဖိမုၣ်ကအဲၣ်ဘၢဝဲပိာ်ခွါအဂၤပှဲၤပှဲၤဘၣ်. နာ်သက့ခီဒီးခီဖျိလၢပၢ်ဖိခွါအံၤန့ၣ် ကူၣ်အၢကူၣ်သီတၢ် မၤတၢ်တဂ့ၤတၢ်တဘၣ်ဘၣ်ဒီး မုၢ်နံၤခံကတၢၢ်န့ၣ် ဘၣ်သံက့ၤဝဲဒၣ်လၢတၢ်ပီၢ်ယၢ်စဲးခံန့ၣ်လီၤ. စးထီၣ်တနံၤဒီးဆူညါန့ၣ်နီၤ ဖိခွါဖါတယၢၤဧၢ, နကဘၣ်ကဲထီၣ်က့ၤလၢစီၤပၤလၢခူဝ့ၢ်လၢကီၢ်တဘ့ၣ်အလီၢ်, နကအိၣ်ဘၣ်က့ၤဒီးနမိၢ်နပၢ်နီၤ. ဒီးစးထီၣ်ဖဲန့ၣ်ဘျီဒီးဖါတယၢၤန့ၣ်နီၤ အိၣ်ဘၣ်က့ၤဝဲဒၣ်လၢထံတဘ့ၣ်ကီၢ်တဘ့ၣ်ပူၤ ကဲထီၣ်ဘၣ်က့ၤဝဲဒၣ်ကစီၤပၤလၢ ကျဲညီညီဘီၣ်ဘီၣ်ညီညီခီဖျိလၢအတၢ်ဟဲန့ၢ်. ဒီးဖဲန့ၣ်ဘျီဒီးဖါတယၢၤန့ၣ် အိၣ်ဘၣ်က့ၤဝဲဒၣ်မုာ်မုာ်ခုၣ်ခုၣ်ဒီးအမိၢ်ပၢ်လၢစီၤပၤအနူၢ်ကၠီၤ ကဲထီၣ်ဘၣ်က့ၤဝဲဒၣ်ကစီၤပၤလၢခူဝ့ၢ်ဝ့ၢ်တဖျၢၣ်န့ၣ်နီၤ ပၢဝဲဒၣ်က့ၤတၢ်လၢထံတဘ့ၣ်ကီၢ်တဘ့ၣ်န့ၣ်အပူၤန့ၣ် အိၣ်ဘၣ်က့ၤဝဲဒၣ်မုာ်မုာ်ခုၣ်ခုၣ်န့ၣ်လီၤ. ဒီပုၢ်ဒီဝဲၢ်သ့ၣ်ဧၢနီၤ, တၢ်တဲပူတၢ်လၢပျၢၤတယုၢ်ဒုး ကတၢၢ်က့ၤဝဲဒၣ်ဖဲန့ၣ်လီၤနီၤ. အဝဲဒၣ် ပကဒိကနၣ်သကိးဒီးဝဲဒၣ်တၢ်တဲပူလၢခါဆူမဲာ်ညါတယုၢ်, ဒီးတၢ်တဲပူလၢအမ့ၢ်ဝဲဒၣ် စီၤပၤဖိမုၣ်အဲၣ်ဘၢဖါတယၢၤဒီးပယိၤဖးအတၢ်တဲပူတၢ်လၢပျၢၤတယုၢ်ဒီးကတၢၢ်က့ၤဝဲဒၣ်ဖဲန့ၣ်လီၤ. ဒီးလၢတၢ်တဲပူတၢ်လၢပျၢၤလၢဆၢကတီၢ်နၣ်ရံၣ်ခဲအံၤနီၤ, မ့ၢ်လဲၤသးလၢတဘျ့တစီခီပညီမ့ၢ်တလၢပှဲၤဘၣ်န့ၣ် ယနာ်လၢဒီပုၢ်ဒီဝဲၢ်သ့ၣ်တဖၣ်ကကွၢ်ပာ်ဘၣ်ယတၢ်ဂ့ၢ်စံးဘၣ်ဆၣ်, ဒီးအါန့ၢ်အန့ၣ် ယသးအိၣ်စံးဘျုးဘၣ်ဒီပုၢ်ဒီဝဲၢ်လၢဟဲနုာ်လီၤဒိကနၣ်ဝဲအံၤတၢ်တဲပူလၢဆၢကတီၢ်နၣ်ရံၣ်ခဲအံၤ, မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.